တၢ်ဘျုးဒိၣ်နီၢ်မးန့ၣ်လီၤ. အဆိန့ၣ် သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ပဒိးန့ၢ်ဘၣ်ကဒီး မုၢ်ဂီၤဃံလၤအသီတနံၤ ဒီးတကးဒံးဘၣ် ပစးထီၣ်ဘၣ် ပမုၢ်နံၤဒီးအီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိလီၤ ပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်န့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးလီၤ. ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤ လၢကစၢ်သးဘိယွၤအတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးဒ်န့ၣ်အသိးလၢပထံလီၢ်ကီၢ်ပူၤအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုး, ဒီးပမိၢ်ပၢ် ပခိၣ်ပနၢ် ပဒီပုၢ်ဝဲၢ်တနီၤအဂီၢ်ဒုန့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ် ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. ဒီးခဲအံၤန့ၣ် ပကလဲၤသကိးဆူ ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ဒုးကိၢ်လီၤယၤလၢအီၣ်ဆၣ်အလီၢ်လါဟ့ပူၤ, ဆှၢယၤလၢထံဂၢၢ်နံၤလီၤ. မၤက့ၤသး, ဆှၢယၤလၢကျဲအတီအလိၤတဖၣ်အပူၤ လၢအမံၤအဃိလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်လီၤအဘူးကတၢၢ်လီၤ. ဒီးတနၤကျၢၤန့ၣ် ပမံဘၣ်မုာ်မုာ်, ပပၢၢ်ထီၣ်ဘၣ်ဂီၤဂီၤ, ပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကစၢ်ဖိမုၣ်ဖိခွါတနီၤဒုန့ၣ် တချုးလၢပနုာ်လီၤလၢတၢ်အိၣ်ဘှံးအိၣ်သါဒံးဘၣ်ဒီး ပဟ့ၣ်ပဆၢကတီၢ်လၢကစၢ်သးဘိယွၤအခီၣ်ထံးမဲာ်ညါ, ဒီးပအိၣ်လၢကစၢ်အခီၣ်ထံးမဲာ်ညါ, တနီၤနီၤလၢတၢ်ဖံးတၢ်မၤအလီၢ်ပူၤဒၣ်လဲာ်န့ၣ် မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢနၤ, ဒီးဆၢနၢ်ဟူဘၣ်နကလုၢ်နကထါသ့ၣ်တဖၣ်န့ၣ်လီၤ. ပၢ်ဧၢ, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢပအိၣ်လၢတၢ်လီၢ်အါဒံအါတီၤအါပူၤအံၤန့ၣ် လၢသးတဖျၢၣ်ဃီ ပအိၣ်ဘၣ်လၢကစၢ်အခီၣ်ထံးမဲာ်ညါအဃိပၢ်ဧၢ, စံးဘျုးနၤဒိၣ်နီၢ်မးလီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲးန့ၣ်တက့ၢ်. ဟ့ၣ်ဘၣ်ဝဲမ့ၢ်သ့ၣ်လၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤ, ဒီးကစၢ်သးမုၢ်စီဆှံကစၢ် မၤတၢ်လၢပဝဲကစၢ်ဖိမုၣ်ဖိခွါ ပသူၣ်ကံၢ်ပသးလဲပူၤ ကန့ၢ်ဝဲလၢလၢပှဲၤပှဲၤအဂီၢ် ဆိၣ်ဂ့ၤသးညီမၤစၢၤပှၤ, ဒီးကစၢ်အကလုၢ်ကထါလၢပကနၢ်ဟူအီၤစ့ၢ်ကီးပၢ်ဧၢ, ဒုးနၢ်ပၢၢ်ပှၤ, ဒုးကူၣ်သ့ပှၤ, ဒုးတိၢ်န့ၢ်ပှၤ, ဒီးပကမူထွဲအီၤအဂ့ၤကတၢၢ်, ဒီးပကစိာ်မူစိာ်ဂဲၤအီၤလၢပတၢ်အိၣ်မူခါဆူညါအဂီၢ် ဆိၣ်ဂ့ၤပှၤ စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤလီၤ. ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါစ့ၢ်ကီးပၢ်ဧၢ, ပနာ်သပှၢ်ပှၢ်လၢနကတိၤတၢ်, နကတိၤတ့ၢ်တၢ်ဒီးအီၤလံအဃိပၢ်ဧၢ, တၢ်ဘျုးလီၤ. ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ဒူသးဒူလၢလၢပှဲၤပှဲၤ, တၢ်ထုကဖၣ်သကွံာ်ကညးစ့ၢ်ကီး ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤသးအဂီၢ်ပၢ်ဧၢ, ဝံသးစူၤလီၤဆိၣ်ဂ့ၤဘၣ်န့ၣ်တက့ၢ်. ဒီးမုၢ်ဂီၤနၣ်ရံၣ်အံၤပတၢ်လုၢ်န့ၣ် ကမ့ၢ်ဒၣ်ဝဲ တၢ်လုၢ်စကနဲမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ်, ဝံသးစူၤဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပစံးဘျုးနၤဒိၣ်နီၢ်မးလၢ လါမၢ်ၡး တချုးလၢပနုာ်လီၤဒံးဘၣ်ဒီး ပကဒိးအၢၣ်လီၤဘၣ်ပသး, ဒီးပကအိၣ်ဘၣ်လၢကစၢ်အခီၣ်ထံးမဲာ်ညါ, ပကအိၣ်ဘၣ်လၢကစၢ်သးဘိယွၤအဂၢၢ်ပူၤအဃိပၢ်ဧၢ, တၢ်ဘျုးလီၤ. ဒီးတနံၤကျၢၤ လၢပအိၣ်လၢကစၢ်အခီၣ်ထံးမဲာ်ညါစ့ၢ်ကီးပၢ်ဧၢ, ဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါလၢကဟ့ၣ်ခီဟ့ၣ်နီၤ လုၢ်အီၣ်လုၢ်အီပှၤလၢကစၢ်သးဘိယွၤအကလုၢ်ကထါ တဂၤဘၣ်တဂၤစ့ၢ်ကီးပၢ်ဧၢ, ဖှူအီၤလၢကစၢ်သးမုၢ်စီဆှံ, ဒီးကတိၤတၢ်ဒီးအီၤစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ပဒိးအၢၣ်လီၤက့ၤ ပနီၢ်ခိပနီၢ်သး, ပနၣ်ရံၣ်ပဆၢကတီၢ်လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ဝံသးစူၤလီၤ အိၣ်ဒီးပှၤ, ပၢၤပှၤ ဆှၢပှၤ ထူစုနဲၣ်ကျဲပှၤ ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ဒီးပစံးဘျုးနၤလီၤပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မုၢ်ဂီၤနၣ်ရံၣ်အံၤ ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤအဂီၢ်, ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢ 48 အသီ, 48 ကစၢ်ယွၤမ့ၢ်ပပၢ်, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ယွၤလၢပှဲၤနီၣ်အစိကမီၤ, ကလံၤမုၢ်မၤ ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး, လၢသးအိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢအဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ပကဖးဒိကနၣ်လံာ်စီဆှံတဆၢလီၤ. ဒ်ပသရၣ်မုၣ်လၢအဝဲကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါ ဃုထၢတ့ၢ်လံဝဲအသိးလီၤ. ဖျါဖဲလူၤကၣ်အဆၢဒိၣ် 12 အဆၢဖိ 15, လူၤကၣ်အဆၢဒိၣ် 12 အဆၢဖိ 15, ဒီးစံးဘၣ်ပှၤတဖၣ်, တၢ်ပံာ်တၢ်ကီခဲလၢာ်န့ၣ် တိာ်သုသး ဒီးဟးဆှဲးတက့ၢ်. အဂ့ၢ်ဒ်အံၤ, ပှၤကညီအတၢ်မူ တမ့ၢ်ဘၣ်အစုလီၢ်အခီၣ်ခိၣ် အိၣ်အါအါကလဲာ်န့ၣ်ဘၣ်. မုၢ်ဂီၤနၣ်ရံၣ်အံၤလီၤ. ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်စ့ဒိၣ်ထူလီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး ပဒီပုၢ်ဝဲၢ်မိၢ်ပၢ်လၢအိၣ်လၢ တၢ်ဆၢကတီၢ်လၢတဂၤလီၤသးသ့ၣ်တဖၣ် တနီၤကမ့ၢ်ဝဲဟါလၢအဂ့ၤ, တနီၤကမ့ၢ်ဝဲနၤလၢအဂ့ၤန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢအဆိၣ်ဂ့ၤပှၤ, ဒီးပလဲၤခီဖျိဘၣ်ဝဲဒၣ် 2024 ပှဲၤထီၣ်ဝဲဒၣ် 2 လါ 1 လါဒီးတနံၤညါအံၤ 3 လါ 1 လါ ထီၣ်ဝဲဒၣ်အဆိကတၢၢ်တနံၤ, တၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဘၣ်ဆၣ်နာ်က့ ကစၢ်ယွၤစိာ်ဆှၢဒံးပှၤ, ပအိၣ်ဘံၣ်အိၣ်ဘၢဘၣ်ဒံးလၢအတၢ်ဆိၣ်ဂ့ၤအကဒုဖီလာ်အဃိသတးန့ၣ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. လီၤဆီတဂီၤညါအံၤ စံးဘျုးဘၣ်စ့ၢ်ကီးပဝဲၢ်သရၣ်ဒိၣ် နီၢ်ကစၢ်ဒၣ်ဝဲလၢဟ့ၣ်ယၤတၢ်ခွဲးတၢ်ယာ်လၢ ယကဘၣ်စံးကတိၤဘၣ်ကစၢ်ယွၤအကလုၢ်ကထါန့ၣ်လီၤ. ဒီး ဘၣ်ဃးဒီးတၢ်ဂ့ၢ်ဖိတခါအံၤန့ၣ် ယဖးဘၣ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် တၢ်ဂ့ၢ်ဖိတခါလၢပာ်ဖျါထီၣ်ဝဲဒၣ် အခိၣ်တီဖိလၢအမ့ၢ်ဝဲဒၣ် ပျံၤသောစပါးကျီနှင့် ဟင်းလောင်းသောဝိညာဉ် မ့ၢ်ဝဲဒၣ်တၢ် အခြေခံ ပှၤကွဲးလံာ်ဒုးယတသ့ၣ်ညါလၢၤဘၣ်, ယဖးယံၤ အခြေခံ ပာ်ဝဲဒၣ်လံာ်လူၤကၣ် 12 အဆၢဖိ 15 လၢအမ့ၢ်ပှၤထူးပှၤတီၤတဂၤအတၢ်အိၣ်မူန့ၣ်လီၤ. ပမ့ၢ်ကွၢ်ဖဲအံၤန့ၣ် ပမ့ၢ်ဖးလၢလံာ်စီဆှံအပူၤစ့ၢ်ကီး ပကထံၣ်ဘၣ်ဝဲဒၣ်, ဒီးဖဲအံၤန့ၣ် အဝဲပယီၤကျိာ်စ့ၢ် ပှၤကွဲးနီၤ ဖဲလၢဟါခီဆၢကတီၢ်ဖိန့ၣ် န့ၣ်ညိၣ် န့ၣ်စောင်းတဲ့အချိန်လေးမှာ အဝဲကွဲးဝဲဒၣ် ပှၤထူးပှၤတီၤတဂၤန့ၣ် ဟးဝဲဒၣ်လၢ စံၣ်ပျီပူၤလီၤန့ၣ် ကွၢ်လီၤဝဲဒၣ်ဘုသ့ၣ်တဖၣ်, အဘုသ့ၣ်တဖၣ် ဂ့ၤဝဲဒၣ်, ဒီးဖဲန့ၣ် အဝဲအသူၣ်မံသးမုာ်ဝဲဒၣ်ဒီး ယၤ ယမါ အဝဲနီၢ်ကစၢ်ဒၣ်ဝဲစံးထီၣ်ပတြၢၤလီၤအသး, ဒီးဖဲန့ၣ်န့ၣ် အဝဲ ဆိကမိၣ်ထီၣ်ဝဲဒၣ် တၢ်ဘုသ့ၣ်တဖၣ်အံၤန့ၣ် ကန့ၢ်ဝဲဒၣ်အါအါဂီၢ်ဂီၢ်, ဒီးခဲအံၤန့ၣ်ဒုး တၢ်ဘုဖီလာ်အိၣ်သ့ၣ်တဖၣ်ဒုးတတြီၢ်ဘၣ်, တၢ်ကဘၣ်မၤဟးဂီၤက့ၤအီၤ ဒီးတၢ်ကဘၣ် ဘှီထီၣ်က့ၤအသီသ့ၣ်တဖၣ်, ဖဲန့ၣ်ဆိကမိၣ်ဝဲဒၣ်ဒီးသူၣ်ခုသးခုသူၣ်မံသးမုာ်ဝဲဒၣ်န့ၣ်လီၤ. ဒီးဖဲလၢအဝဲဟဲက့ၤစ့ၢ်ကီး အိၣ်စ့ၢ်ကီးဒီးတၢ်အီၣ်တၢ်အီသ့ၣ်တဖၣ် ကတဲာ်ကတီၤအသးလၢလၢပှဲၤပှဲၤခဲလၢာ်ကဆၢလၢအဂီၢ်, ဒီးဖဲန့ၣ်အီၣ်အီတၢ်ဝံၤန့ၣ် တၢ်ကွဲးဖိခါန့ၣ် ပာ်ဖျါဒၣ်လၢအီၣ်အီတၢ်ဝံၤလီၤန့ၣ် အဝဲက့ၤမံနီၤလၢ ဇိမ်ခါ, ဇိမ်ခါအခါဖိလီၤန့ၣ် မံနီၤလီၤန့ၣ် ဆိကမိၣ်ဝဲဒၣ်, ဆိကမိၣ်ဝဲဒၣ်လီၤန့ၣ် ဆိကမိၣ်ထဲကမၤအါထီၣ်အတၢ်ဖံးတၢ်မၤ တခါဘၣ်တခါ တခါဘၣ်တခါန့ၣ်လီၤ. ဒီးဖဲလၢဆိကမိၣ်တၢ် တတီၤဖိန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် နၢ်ဟူဝဲဒၣ်လၢတၢ်ကျုၤသီၣ်ဖးဒိၣ်တခါ, ဒီးဖဲန့ၣ်လဲၤကွၢ်ဝဲလီၤန့ၣ် လဲၤကွၢ်ဝဲလီၤန့ၣ် ပှၤထူးပှၤတီၤတဂၤအံၤန့ၣ် လီၤဃံၤဝဲဒၣ်ဒီးတတီၤဖိန့ၣ် အသးသမူဟးထီၣ်ကွံာ်ဝဲဒၣ်န့ၣ်လီၤ. အဃိန့ၣ် ဖးတၢ်ဂ့ၢ်ဖိတခါအံၤဒီး ယပာ်လီၤဝဲဒၣ်တၢ်ဂ့ၢ်ဖိလၢအမ့ၢ် ပသုတစဲၤခံတဂ့ၤ, ပသုတစဲၤခံတဂ့ၤန့ၣ်လီၤ. တၢ်တဲတဘီ, ပသုတစဲၤခံလၢတၢ်ဟ့ၣ်တၢ်ဆၢကတီၢ်လၢကစၢ်ယွၤတဂ့ၤ. ထံၣ်ဖိလွံၢ်ဖျၢၣ်တဂီၤညါအံၤ ပကမၤလိသကိး, ထံၣ်တၢတဖျၢၣ်န့ၣ်မ့ၢ်ဝဲဒၣ် time, ပသုတစဲၤခံလၢတၢ်ဆၢကတီၢ်လၢကစၢ်ယွၤတဂ့ၤ. ဘၣ်ဃးလၢတၢ်ဆၢကတီၢ်န့ၣ် တၢ်ဂ့ၢ်ဖိ တၢ်ကွဲးဖိတခါပာ်ဖျါဝဲဒၣ် နမ့ၢ်အဲၣ်ဒိးသ့ၣ်ညါဝဲဒၣ်တၢ်ဆၢကတီၢ်တနံၣ်အလုၢ်အပှ့ၤန့ၣ် နဘၣ်သံကွၢ်ဝဲဒၣ်ပှၤလၢအလီၤတဲာ်ဝဲဒၣ်တၢ်ဒိးစဲးန့ၣ်လီၤ. ခီဖျိလၢပလီၤတဲာ်တၢ်ဒိးစဲးအဃိသတး တနံၣ်တၢ်ခွဲးတၢ်ယာ်န့ၣ် ပသကိးလၢမ့ၢ်ဖျိလၢပမဲာ်ညါန့ၣ် ပက့ၤလူၤက့ၤအီၤတနံၣ်လၢၤဘၣ်. တနံၣ်တၢ်ခွဲးတၢ်ယာ်န့ၣ် ပ ဆုံးရှုံး ဘၣ်အီၤန့ၣ်လီၤ. ဒ်န့ၣ်အသိး ခံခါတခါန့ၣ် တလါ ပ ပှၤလၢအဒၢဒဲး ပှၤဘၣ်သံကွၢ်ဝဲဒၣ် ပှၤလၢအဒၢမ့ၢ်နီၤ, ဖိတဂၤအံၤအတၢ်ဒိၣ်ထီၣ်ဒ်န့ၣ်အသိး အဝဲသ့ၣ်မ့ၢ်အိၣ်ဖျဲၣ်ဆိဝဲဒၣ်တလါန့ၣ် ဖိတဂၤအံၤန့ၣ် က့ၢ်ဂီၤမ့ၢ်တလၢပှဲၤမ့ၢ်တဘၣ်လီၤဘၣ်စးန့ၣ် ဘၣ်ဟ့ၣ်က့ၤဝဲတၢ်ဆၢကတီၢ် တနီၤနီၤန့ၣ် ဖိသ့ၣ်တဖၣ်အိၣ်ဖျဲၣ်ဆိလီၤန့ၣ် ပဘၣ်လဲၤပာ်အီၤ အပီးတပှဲၤတၢ်တပှဲၤအံၤမ့ၢ်နီၤ, ဘၣ်ဟ့ၣ်က့ၤဝဲတၢ်ဆၢကတီၢ် ဒ်န့ၣ်အသိး တၢ်ဆၢကတီၢ်တနွံ ပှၤလၢအထုးထီၣ်ဝဲဒၣ် journal သ့ၣ်တဖၣ် တနွံအတီၢ်ပူၤန့ၣ် ဒ်သိးအ journal သ့ၣ်တဖၣ်ကဟးထီၣ်ဂ့ၤန့ၣ် အဝဲသ့ၣ်ဘၣ်ဂုာ်ကျဲးစၢးဝဲဒၣ် ဘၣ်မၤဝဲဒၣ် မ့ၢ်နီၤ. ဒီးတနၣ်ရံၣ်အီၤန့ၣ် တၢ်ဆၢကတီၢ်တနၣ်ရံၣ်န့ၣ် အလုၢ်အပှ့ၤစံရၣ်လၢန့ၣ် ပဘၣ်သံကွၢ်ဝဲဒၣ်ပှၤဒီတၢ်အဲၣ်တီခံဂၤလၢအထံၣ်လိာ်အသး တနၣ်ရံၣ်ဖိအံၤန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢအဂီၢ်န့ၣ်လီၤ. ဒ်န့ၣ်အသိး 1 မံးနံး ကါမးတၢ် ပမ့ၢ်ဒိးကါပသ့ၣ်ညါလီၤနီၤ. ပမ့ၢ်လဲၤလဲၤလဲၤန့ၣ် 1 မံးနံးအတီၢ်ပူၤန့ၣ် ပသးန့ၣ်မ့ၢ်တပ့ၤဘၣ်သးန့ၣ် ပပာ်ဃုာ်ဒီးပလဲၤဖးယံာ်ဒီး ပဘၣ်ဟဲက့ၤကဒါက့ၤ လိၣ်ယၤခံယံာ်န့ၣ် ပဘၣ်ဟဲက့ၤကဒါက့ၤ ဒီး 1 စက္ကန့် တၢ်လၢတၢ်ဆၢကတီၢ် 1 စက္ကန့်အလုၢ်အပှ့ၤန့ၣ် စံရၣ်လဲၣ်န့ၣ် ပှၤလၢဘၣ် accident 1 စက္ကန့်အတီၢ်ပူၤန့ၣ် အဝဲသဒ့ၣ်က့ၤအသးမ့ၢ်သ့န့ၣ် ပူၤဖျဲးဒၣ်လၢတၢ်ဘၣ်ဒိဘၣ်ထံး 1 စက္ကန့်အတီၢ်ပူၤန့ၣ် သဒ့ၣ်အသးမ့ၢ်တသ့န့ၣ် တၢ်ဘၣ်ဒိဘၣ်ထံးတကးဘၣ် တဘျီတခီၣ်သးသမူဒၣ်လဲာ်ဘၣ်လီၤမၢ်ဝဲဒၣ်န့ၣ်လီၤ. ပကထံၣ်ဘၣ်လၢတၢ်ပာ်ဖျါထီၣ်ဝဲဒၣ်တၢ်ဆၢကတီၢ်အလုၢ်အပှ့ၤ ဒ်န့ၣ်အသိး ကလီၤဝါတၢ်ကတိၤစ့ၢ်ကီးတဲဝဲဒၣ်လၢ time and tide wait for no man တၢ်လၢတၢ်ဆၢကတီၢ်ဒီး ထံထီၣ်ထံလီၤန့ၣ် တခီစ့ၢ်ကီးပှၤကညီဘၣ် မ့ၢ်တၢ်လၢအပာ်ဖျါထီၣ်ဝဲဒၣ်တၢ်ဆၢကတီၢ်အလုၢ်အပှ့ၤဟီၣ်ခိၣ် ဟီၣ်ခိၣ် ပှၤကညီသ့ၣ်တဖၣ်ဂုာ်ကျဲးစၢးဝဲဒၣ်လၢတၢ်ဆၢကတီၢ် လၢအလုၢ်အပှ့ၤအိၣ် လၢနီၢ်ခိတကပၤ တၢ်ဆၢကတီၢ်တၢ်အလုၢ်အပှ့ၤန့ၣ်လီၤ. ဘၣ်ဆၣ်လၢသူၣ်လိသးတခီဒ်အီၤန့ၣ် ပမ့ၢ်ကွၢ် တၢ်ရ့လိာ်ဒီးကစၢ်ယွၤ တၢ်ဟ့ၣ်တၢ်ဆၢကတီၢ်လၢကစၢ်ယွၤန့ၣ် စှၤဝဲဒၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် တမ့ၢ်ယတဲပှၤဂၤဘၣ် ယတဲလီၤဒၣ်ယကစၢ်သးလီၤ. ယပၢၢ်ထီၣ် တဘျီတခီၣ်ပမၤဒီးပဖိစံး ယပၢၢ်ထီၣ်လီၤ. ယကလဲၤဘါဒီဖျၢၣ်ဘၣ်ဆၣ်တဘျီတခီၣ်န့ၣ် ယပၢၢ်ထီၣ်န့ၣ် ယဘါထုကဖၣ်မ့ၢ်ဝဲဒၣ်လၢမုၢ်နၤခီ ဒီးဖဲလၢယပၢၢ်ထီၣ်တဂၤ ဘၣ်မနုၤလဲၣ်စိၤဟါခီ ပှၤမ့ၢ်တဲဟါခီ ပဘါယွၤ ပဖိဃ့ၢ်ထီဃ့ၢ်လီၤပအာရုံ ဒ်န့ၣ်တဘျီခီၣ်ပအီၣ်နုၢ်ပတၢ်ကံၣ်ဃ့လီၤန့ၣ် အဆံးတပ့ၤဘၣ်. နာ်က့ဖဲလၢပဂဲၤထၢၣ်တယ့နွံဆၢကတီၢ်န့ၣ် ပဘါယွၤ ဒီးတဘျီခီၣ်န့ၣ် ဖးလံာ်စီဆှံ တဘျီခီၣ်န့ၣ်န့ၣ် အိၣ်ထီၣ်လၢနၣ်ရံၣ်ဝဲဖိလီၤ ပကဟဲဘါဒီဖျၢၣ် အိၣ်ထီၣ်ဒ်နၣ်ရံၣ်ဝဲဒ် ယကမံ ကက့ၤမံမူကိၣ်လီၤ ယမံဘၣ်ယသးတုၤဒၣ်လဲာ်လၢ ဝၤသးဝံၣ်ဝဲဒၣ် ဝၤသးဝံၣ်ပျၢ်ဒၣ် တဘျီခီၣ်အံၤမ့ၢ်နီၤ ကဲထီၣ်သးဒ်န့ၣ်အံၤ ဒီးတဲတၢ်မနုၤန့ၣ် နီၢ်ခိတကပၤဒ်ပဂုာ်ကျဲးစၢးဘၣ်ဆၣ်လၢ နီၢ်သးတကပၤလၢတၢ်ရ့ဒီးကစၢ်ယွၤန့ၣ် တဘျီတခီၣ်န့ၣ် ပဟံးန့ၢ်တၢ်ဆၢကတီၢ်စှၤဝဲဒၣ်ဒိၣ်မးန့ၣ်လီၤ. ဒီးဖဲလၢယဖျိထီၣ်တီၤ 10 န့ၣ် ပဖျိထီၣ်လီၤန့ၣ် တၢ်မၤလၤကပီၤဘၣ်ဝဲဒၣ်လၢ ပီၣ်ပံၣ်ဒၢ ပလဲၤ ဖဲန့ၣ် ပှၤသိၣ်လိဝဲဒၣ်တၢ်အါဂၤအကျါန့ၣ် ဖုဝံသရၣ်ဒိၣ်အီၤဟဲ အတၢ်ကတိၤဖိတခါ လၢအဝဲ တဲဝဲဒၣ် procrastination is the thief of time တၢ်လၢတၢ်သုးဆၢသုးကတီၢ်န့ၣ် မ့ၢ်ဝဲဒၣ်တၢ်ဆၢကတီၢ်အတၢ်ဘျးန့ၣ်လီၤ. တၢ်ကတိၤဖိတဖျၢၣ်အံၤန့ၣ် ကအိၣ်အံၤအနံၣ် 20 ယတသးပ့ၤနီၣ်ဘၣ်, ဘၣ်ဆၣ်ယကဂုာ်ကျဲးစၢး နာ်က့ဂုာ်ကျဲးစၢးတထီၣ်ဘးဘၣ်. အဃိသတးန့ၣ် အလီၢ်အိၣ်လၢပကဘၣ် ပလီၢ်သူၣ်ပလီၢ်သး ပှၤထူးပှၤတီၤတဂၤအံၤန့ၣ် တၢ်ထူးတၢ်တီၤလၢပှဲၤဒီးအီၤဘၣ်ဆၣ် တၢ်ဆၢကတီၢ်လၢကဟ့ၣ်လၢကစၢ်ယွၤအဂီၢ်န့ၣ် အ schedule ကညါန့ၣ် လီဝါတအိၣ်ဘၣ်. အဝဲအိၣ်ဒၣ်လီၤလၢ ကဂုာ်ကျဲးစၢးမၤအါထီၣ်တၢ်မၤ ကဂုာ်ကျဲးစၢးမၤအါထီၣ်တၢ်မၤန့ၣ်လီၤ. အဃိသတးန့ၣ် တၢ်ဂ့ၢ်ဖိလၢအစံးဘၣ်ပှၤ ပသုတစဲၤခံတဂ့ၤ, တၢတဘီဖိမ့ၢ်ဝဲဒၣ် ပသုတစဲၤခံလၢတၢ်ဟ့ၣ်တၢ်ဆၢကတီၢ်လၢယွၤတဂ့ၤန့ၣ် မ့ၢ်ဝဲဒၣ်ပတၢ်ဟ့ၣ်ဂံၢ်ဘါလိာ်ပသးန့ၣ်လီၤ. အ့းဖ့းစူးအဆၢဒိၣ် 5 အဆၢဖိ 16 စံးဘၣ်ပှၤ, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. ဒီးတၢ်ခံခါတခါ ထံၣ်ဖိခံဖျၢၣ်တဖျၢၣ်မ့ၢ်ဝဲဒၣ် turn left လၢအမ့ၢ်ဝဲဒၣ်တၢ်လၣ်န့ၣ်လီၤ. တၢ်တဲမုာ်နၢ်ဖိအိၣ်ဝဲတခါ, တၢ်တဲမုာ်နၢ်လီၤန့ၣ် ဖိသၣ်တၢ်တဲမုာ်နၢ်ဖိလီၤ. တဲဝဲဒၣ် ပှၤခးတၢ်ဖိတဂၤ လဲၤလဲၤလဲၤတၢ်ဆၢကတီၢ်န့ၣ် အဝဲထံၣ်ဘၣ်ဝဲဒၣ်ဒီး ပှၤတဂၤလၢအချံအခီၣ် ဒီးဟးဝဲဒၣ်တခီဒ့, ဒီးဖဲန့ၣ် အဝဲသံကွၢ်ဝဲဒၣ် ဒီပုၢ်ဝဲၢ်ဧၢ, ဘၣ်မနုၤသးနချံနခီၣ်နဟးတခီဒ့လဲၣ်. သးခီၣ်တခီန့ၣ် သးမ့ၢ်ပာ်လီၤန့ၣ် အဝဲလဲၤဒၣ်လၢ မ့ၢ်လၢတၢ်တဲမုာ်နၢ်လီၤန့ၣ်, လဲၤပသ့ၣ်လၢအရှဲၣ်လီၤန့ၣ် တုၤဖးယံာ်ဖးယံာ်လီၤ. လီၤဖဲန့ၣ် အမ့ၢ်န့ၣ်ဒ်ပကလဲၤသကိးတၢ်ဒီးလဲၤပိာ်လီၤခံ, လၢခံလဲၤထံၣ်ဒီးဝဲဒၣ်ပှၤလၢအပဲာ်တံၢ်ဝဲဒၣ်နါစ့တပူၤ, ဘၣ်မနုၤကသးလၢနဟးပဲာ်တံၢ်နနါစ့လဲၣ် သံကွၢ်ဝဲဒၣ်, ဒီးဖဲန့ၣ်တဲ သးမ့ၢ်ကသါန့ၣ် သးနါစ့တပူၤ သးမ့ၢ်ကသါန့ၣ် ကဲထီၣ်ဒ်သိးလၢ ကလံၤဆူၣ်ဒိၣ်မး တုၤဒၣ်လဲာ်လၢ သ့ၣ်မုၢ်ဝၣ်ဘိသ့ၣ်တဖၣ်န့ၣ်န့ၣ် ကၢ်မုၢ်ကၢ်ကျီမ့ၢ်နီၤ. ဒီးအန့ၣ်စိပကလဲၤသကိးတၢ်, ဒီးလဲၤဒီးတဂၤ လီၤထံၣ်ဝဲဒၣ်လၢပှၤလၢအဟးပဲာ်ဝဲဒၣ်အမဲာ်သၣ်ချံ, အလီၤန့ၣ်သံကွၢ် ဒီပုၢ်ဝဲၢ်ဧၢ, ဘၣ်မနုၤသးနဘၣ်ဟးပဲာ်နမဲာ်သၣ်ချံလဲၣ်, သးမ့ၢ်အိးထီၣ်သးမဲာ်သၣ်ချံချီအံၤန့ၣ် သးထံၣ်တၢ်ဖးယံာ်လီၤ. ဒီးဖဲန့ၣ်လဲၤဒီးလီၤ ပိာ်လီၤခံလဲၤဒီး လဲၤတုၤဒီးထံၣ်ဒီးပှၤလၢနီၢ်ကစၢ်ဖ ဒိၣ်, ပှၤမ့ၢ်အီၣ်ဟုသးခံဘ့ၣ်န့ၣ် အဝဲကအီၣ်ဝဲကလဲၤခံပြံၣ်အမိၢ်ဝၤဖးဒိၣ်ကံဘီလီၤ. လီၤန့ၣ် အဝဲသ့ၣ်ကွဲးလီၤသးဒီးလဲၤသကိးတၢ်လီၤ, လဲၤတၢ်လီၢ်တတီၤလီၤန့ၣ် ထံၣ်ဝဲဒၣ်လၢဝၤ ပာ်ကျးလီၤဝဲဒၣ် signboard တခါလၢ စီၤပၤဟ့ၣ်လီၤဝဲဒၣ်တၢ်ကလုၢ်လၢ ပှၤလၢကမၤဝဲဒၣ်တၢ်ဃ့ၢ်ပြၢတခါ ပှၤလၢအဃ့ၢ်မံးနံးန့ၣ် ကဟ့ၣ်ဝဲဒၣ်လၢအဖိမုၣ်န့ၣ်လီၤ. ဒီးဖဲန့ၣ်န့ၣ် အဝဲသ့ၣ် ဖဲန့ၣ်ပှၤလၢအခီၣ်ဃ့ၢ်ဆူၣ်ပာ်တဂၤစ့ၢ် အဝဲသ့ၣ်တဲပကလဲၤသကိးလီၤန့ၣ် ဒီးအဝဲသ့ၣ်လဲၤသကိးဝဲဒၣ် ဒီးဒ်တၢ်ပြၢအိၣ်အသိးန့ၣ် ပှၤလၢအဟးချံဃာ်အခီၣ်ဒီး အတဲဝဲလၢအဃ့ၢ်ဆူၣ်တဂၤန့ၣ်န့ၣ် အဝဲလဲၤနုာ်ပြၢတၢ်လီၤ. တံၤသကိးသ့ၣ်တဖၣ်တဲမ့ၢ်လဲၤနုာ်ပြၢတၢ်လီၤ. အဝဲပာ်လီၤခီၣ်တဘျီဃီန့ၣ် အခီၣ်န့ၣ်ဃ့ၢ်ဆူၣ်တုၤတၢ်လဲာ်လၢ လဲၤတုၤလၢပှၢ်မဲာ်ညါလီၤန့ၣ် အဝဲမံတပ့ၤဘၣ်သး. ဒီးဖဲန့ၣ် လၢန့ၣ်ပှၤဃ့ၢ်လံကတုၤလၢဖီတၢၣ်လီၤ ဘၣ်ဆၣ် အတံၤသကိးတဂၤတထံၣ်ဘၣ်. ဒီးဖဲန့ၣ် အသကိးလၢအမဲာ်သၣ်ချံ ဒိၣ်ဒိၣ်ဂၤန့ၣ် အဝဲအမဲာ်သၣ်ချံ ပယၤတဂၤန့ၣ် အိးထီၣ်ဝဲဒၣ်လီၤ. အိ ပှၤတဂၤမံဘၣ်သး. ဒီးဖဲန့ၣ်လၢအခးတၢ်ဖျဲးဂၤန့ၣ် ခးစဝဲချံဒီး ခးဖၠးဝဲဒၣ်န့ၣ် အဝဲဖုးဘၣ်သးလီၤ ဂဲၤဆၢထၢၣ်ဒီး အဝဲဃ့ၢ်ဝဲဒၣ်လီၤန့ၣ် လၢခံကတၢၢ်န့ၣ် မၤန့ၢ်ဝဲဒၣ် ခိၣ်ဖးဒီး ဒ်စီၤပၤ အတၢ်ကၠီၣ်ညၣ်လီၤဃာ်ဝဲအသိးန့ၣ် ဖျီဝဲဒၣ်ဒီးအဖိမုၣ်လီၤ. ဖဲန့ၣ် အဝဲဟံးန့ၢ်စီၤပၤဖိမုၣ်ဝံၤဒီး အဝဲကက့ၤဆူတၢ်အိၣ်တၢ်ဆိးအလီၢ်လီၤ. ဒီးဖဲန့ၣ်စီၤပၤန့ၣ် ပှၤလၢအဟဲသ့ၣ်တဖၣ်တသ့ၣ်ညါစ့ၢ်ကီးအထံအခံဘၣ်အဃိသတးန့ၣ် မၢဝဲဒၣ်အပျဲၢ်အဘီၣ်သ့ၣ်တဖၣ် လူၤက့ၤဝဲဒၣ် လူၤက့ၤဝဲဒၣ်အဖိမုၣ်န့ၣ်လီၤ. ဒီးဖဲန့ၣ်ဂၤတၢ်သီၣ်တၢ်သဲဘၣ်အီၤဒီး ဖဲန့ၣ် အဝဲသ့ၣ်သံကွၢ်လီၤသးတမ့ၢ်ဘၣ်တၢ်သီၣ်တၢ်သဲ ဒီးဖဲန့ၣ် ပှၤလၢအဟးပံးဝဲဒၣ်မဲာ်သၣ်ချံတဂၤန့ၣ် အအိးထီၣ်ဝဲဒၣ် အိ လၢန့ၣ်စီၤပၤ အခ့အပှၤသ့ၣ်တဖၣ်ဟဲလူၤပှၤလံ. လီၤဖဲန့ၣ် မ့ၢ်လၢအကျါတဂၤလၢဟပံးအနါဒ်ခံဂၤန့ၣ် တဲတဘၣ်ကိၢ်တဂ့ၤ, တၢ်ကကသါထီၣ်တဘီဒီး ဖဲန့ၣ် အဝဲကသါထီၣ်တဘီတခီန့ၣ် စီၤပၤအပှၤသ့ၣ်တဖၣ် ဖျီဆူန့ၣ်ဆူအံၤလီၤန့ၣ် လူၤအီၤတချုးလၢၤဘၣ်ဒီး တၢ်လၢဖးဒိၣ်ကံတဂၤန့ၣ် ဝံဒီးအဝဲသ့ၣ် ဝံဃီခဲလၢာ်ခဲဆ့ဒီးလဲၤဒီးပူၤဖျဲးဝဲဒၣ်လၢ စီၤပၤအခ့အပှၤသ့ၣ်တဖၣ်အတၢ်လူၤက့ၤအီၤန့ၣ်လီၤ. မ့ၢ်ဒၣ်တၢ်တဲမုာ်နၢ်ဖိလၢပှၤဖိသၣ်အဂီၢ် ဘၣ်ဆၣ်နာ်က့ ပာ်ဖျါထီၣ်ဝဲဒၣ်လၢ ပှၤသ့ၣ်တဖၣ်အံၤန့ၣ် အိၣ်ဒီးအတၢ်လၢ်တဂၤတမံၤတဂၤတမျိုးန့ၣ်လီၤ. ဒီးဖဲလၢအဝဲသ့ၣ် ပာ်ဖှိၣ်ထီၣ်ဝဲဒၣ်အတၢ်လၢ်ဒီးမၤသကိးတၢ်ခါန့ၣ် ပူၤဖျဲးဝဲဒၣ်လၢ တၢ်တြီမၤတံာ်တာ်သ့ၣ်တဖၣ်န့ၣ်လီၤ. ပမ့ၢ်ကွၢ်စ့ၢ်ကီး တၢ်ဒ့တဖျၢၣ်စ့ၢ်ကီး အဝဲ နမ့ၢ်ဒ့ထဲတဖးနကနၣ်တမုာ်ဘၣ်, ခီဖျိလၢလွံၢ်ဖးမ့ၢ်ပာ်ဖှိၣ်ထီၣ်အသးန့ၣ် ပကနၣ်ဒီးမုာ် ပသးဝံၣ်ဒၣ်ဒီးပျီဝဲဒၣ်န့ၣ်လီၤ. မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါထီၣ်ဝဲဒၣ် လၢပတၢ်အိၣ်မူပူၤန့ၣ် တၢ်လၢ်ဖိန့ၣ်အိၣ်ဒီးပှၤတဂၤတမံၤတဂၤတမျိုးန့ၣ်လီၤ. အလီၢ်အိၣ်လၢပကဘၣ်ပာ်ဖှိၣ်မၤသကိးတၢ်န့ၣ်လီၤ. ပသုတဝံကၢၣ်ဝံကျုတဂ့ၤ, ပသုတဝံခိၣ်ဒိၣ်ခံဃၢတဂ့ၤ, မ့ၢ်ဂ့ၢ်ဒ်လဲၣ် ပမ့ၢ်ကွၢ် ပှၤထူးပှၤတီၤတဂၤအံၤန့ၣ် အဝဲအတၢ်လၢ်ကအိၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ်လၢကစၢ်ယွၤအဂီၢ်မ့ၢ်ဂ့ၤ, လၢပှၤအဂၤအဂီၢ်မ့ၢ်န့ၣ် အဝဲတဟ့ၣ်ဆၢက့ၤဝဲဘၣ်အဃိသတးန့ၣ် လၢခံကတၢၢ်န့ၣ် စဲၤခံလၢအဝဲအဂီၢ်န့ၣ်လီၤ. အဃိသတးန့ၣ် တၢ်လၢ်လၢအအိၣ်ဒီးပှၤန့ၣ် မ်ပကမၤလၤကပီၤဆၢက့ၤကစၢ်ယွၤမ့ၢ်ဂ့ၢ်ဒ်လဲၣ် ဆၢကတီၢ်ခဲအံၤန့ၣ် ပသုတမ့ၢ်ပှၤလၢအစဲၤခံတဂ့ၤန့ၣ် မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါခံဘီတဘီန့ၣ် ထံၣ်ဖိခံဖျၢၣ်တဖျၢၣ်န့ၣ်လီၤ. ဒီးထံၣ်ဖိသၢဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် treasure တၢ်ထူးတၢ်တီၤန့ၣ်လီၤ. ပကထံၣ်ဘၣ်ပှၤထူးပှၤတီၤတဂၤအံၤ အတၢ်ပာ်ဖျါထီၣ် ပမ့ၢ်ဖးအဂ့ၢ်န့ၣ် အဝဲလၢအတၢ်ထူးတၢ်တီၤသ့ၣ်တဖၣ်အံၤ အကျါန့ၣ် အိၣ်ဒၣ်ဒီးလၢကမၤဒိၣ်ထီၣ်အသးလီၤ. ကဘၣ်ဟ့ၣ်ခီဟ့ၣ်နီၤတၢ်လၢပှၤဖှီၣ်ဖိယာ်ဖိတအိၣ်လၢအပူၤဘၣ်. ဒ်န့ၣ်အသိးလၢကစၢ်ယွၤအဂီၢ်စ့ၢ်ကီး တဆိကမိၣ်ဝဲဘၣ်လၢကဘၣ်ဟ့ၣ်ဆၢက့ၤတၢ်ဘၣ်န့ၣ်လီၤ. ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲသိၣ်လိပှၤလၢပကဘၣ်မ့ၢ်ပှၤလၢအအဲၣ်ဟ့ၣ်တၢ်န့ၣ်လီၤ. ပကထံၣ်ဘၣ်လၢဖိသၣ်တဂၤအတၢ်ဟ့ၣ်လၢအမ့ၢ်ကိးယဲၢ်ဖျၢၣ်ဒီးညၣ်ခံဘ့ၣ်အဃိသတးန့ၣ် ကဲဘျုးဝဲဒၣ်လၢပှၤဂီၢ်မုၢ်ခဲလၢာ်အဂီၢ်န့ၣ်လီၤ. ဒ်န့ၣ်အသိးတၢ်ကတိၤတခါတဲဝဲဒၣ် ပှၤလၢအဖှီၣ်လီၤယာ်လီၤလၢအအဲၣ်ဟ့ၣ်တၢ်အဃိတအိၣ်နီတဂၤဘၣ်. ဒ်န့ၣ်အသိး Winston S. Churchill စံးဝဲဒၣ်, ပအိၣ်မူအိၣ်ဂဲၤသ့န့ၣ် မ့ၢ်ဒၣ်ခီဖျိပဒိးန့ၢ်အီၤအဃိလီၤ. ဘၣ်ဆၣ်ပတၢ်အိၣ်မူန့ၣ် ပကဘၣ်သူၣ်ထီၣ်အီၤခီဖျိပတၢ်ဟ့ၣ်တၢ်န့ၣ်လီၤ. ဒ်န့ၣ်အသိး John D. Rockefeller စံးဝဲ, ထံၣ်ဒီးဆိကမိၣ်လၢတၢ်ဟ့ၣ်တၢ်န့ၣ် မ့ၢ်ပမူပဒါတဂ့ၤ, မ့မ့ၢ်ထံၣ်အီၤဒ်တၢ်ခွဲးတၢ်ယာ်တမံၤတမျိုးအသိးန့ၣ်တက့ၢ်. ပတၢ်အိၣ်မူပူၤ တၢ်ထူးတၢ်တီၤလၢအအိၣ်ဒီးပှၤ သုတမ့ၢ်ထဲလၢပကစၢ်ဒၣ်ပဝဲပဂီၢ်တဂ့ၤ, မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢအဲၣ်ဟ့ၣ်ခီတၢ်အဒိၣ်အါ ပကဟ့ၣ်ဆၢက့ၤလၢကစၢ်ယွၤအအိၣ် မ့ၢ်ဂ့ၢ်ဒ်လဲၣ်. ပမ့ၢ်ကွၢ်ဖဲလံာ်မၢ်ကူးအဆၢဒိၣ် 12 အဆၢဖိ 42 န့ၣ် မုၣ်ကမဲအတိာ်ကးခံဘ့ၣ်ဖိဒၣ်လဲာ်န့ၣ် မ့ၢ်လၢတၢ်သူၣ်အံၣ်တၢ်သးအံၣ်တၢ်ဒီးတၢ် တၢ်သးအိၣ်နီၢ်နီၢ်အဃိသတးန့ၣ် ကစၢ်ခရံာ်ပာ်လုၢ်ပာ်ပှ့ၤဝဲန့ၣ်လီၤ. အဃိသတးန့ၣ် လၢပတၢ်အိၣ်မူပူၤန့ၣ် ပသုတစဲၤခံ လၢပတၢ်ဟ့ၣ်ခီတၢ်လၢပှၤဂုၤပှၤဂၤအဒိၣ် ဟ့ၣ်ဆၢက့ၤတၢ်လၢကစၢ်ယွၤတဂ့ၤန့ၣ် မ့ၢ်ဝဲဒၣ် တဂီၤညါအံၤ ထံၣ်ဖိသၢဖျၢၣ်တဖျၢၣ်န့ၣ်လီၤ. မ့ၢ်ဒ်လဲၣ် ကတိၤဒိအဆၢဒိၣ် 11 အဆၢဖိ 25 န့ၣ်စံးဘၣ်ပှၤ, ပှၤလၢအဟ့ၣ်တၢ်ညီကဘီၣ်ထီၣ်ညီထီၣ်, ဒီးပှၤလၢအဖှိၣ်ထံန့ၣ် ကဒိးဖှိၣ်ထံအကစၢ်ဒၣ်ဝဲန့ၣ်လီၤ. ဒ်န့ၣ်အသိးလံာ်လူၤကၣ်အဆၢဒိၣ် 6 အဆၢဖိ 38 စ့ၢ်ကီးစံးဘၣ်ပှၤ, ဟ့ၣ်တၢ်တက့ၢ်, ဒီးတၢ်ကဟ့ၣ်တၢ်လၢသုလီၤ. ပှၤကဃီၣ်ကစီဒီ ကဆီၣ်လီၤဃာ်, ကဂံၢ်ဂူာ်ဒီးကမၤပှဲၤစိတရိၤ, ဒီးကဟ့ၣ်လီၤလၢသုသးနါပှၢ်လီၤ. အဂ့ၢ်ဒ်အံၤ, ဒ်သုဃီၣ်ဟ့ၣ်တၢ်အသိးန့ၣ်, တၢ်ကဃီၣ်ဟ့ၣ်က့ၤသုန့ၣ်လီၤ. ဒီး 2 ကရံၣ်သူးအဆၢဒိၣ် 9 အဆၢဖိ 8 စံးဘၣ်စ့ၢ်ကီးပှၤ, အဂ့ၢ်ဒ်အံၤ, ယွၤဘၣ်အသးလၢပှၤလၢအဟ့ၣ်ညီတၢ်လီၤ. ဒီးယွၤမၤလၢထီၣ်ပှဲၤထီၣ်ကယဲၢ်တၢ်ဘျုးတၢ်ဖှိၣ်လၢသုပူၤသ့, ဒ်သိးသုတၢ်တမံၤလၢ်လၢ်လၢတၢ်ခဲလၢာ်အပူၤ လၢထီၣ်ပှဲၤထီၣ်တထံၣ်ဃီဒီး သုကအါထီၣ်လၢတၢ်မၤဂ့ၤကိးမံၤဒဲးန့ၣ်လီၤ. ဒီးထံၣ်အကတၢၢ်တဖျၢၣ်န့ၣ်မ့ၢ်ဝဲဒၣ် thanks န့ၣ်လီၤ. Thanks တၢ်စံးဘျုးန့ၣ်လီၤ. ဒီးယမ့ၢ်တဲတၢ်စံးဘျုးဒီး ယသ့ၣ်နီၣ်လီၤ မိၢ်ကၠံ, မိၢ်ကၠံ သရၣ်မုၣ်ဝါမိၢ်အမွေးနေ့, အမွေးနေ့န့ၣ် ဖဲလီၤအီၣ်ကိၣ်, ဖဲအီၣ်ကိၣ်ဝံၤလီၤဒီး ယဟးဃုအဖံ အမိၢ်ကၠံ, ယသးစံးဘျုးအီၤလီၤ ယဟးဃုအီၤလီၤ ယလဲၤထံၣ်လၢအီၣ်မ့ၤလီၤ ယတဲ မိၢ်ကၠံ တၢ်ဘျုးလီၤနီၤ ပအီၣ်ကိၣ်ဘဲပသ့လီၤ အဝဲတဲ သရၣ်မုၣ်ခီမုၣ်ခိၣ်ခီမုၣ်ခိၣ်လီၤ အဝဲဟ့ၣ်ယၤလံာ်ဒၢတဖျၢၣ်, ယသ့ၣ်နီၣ်လၢကလီၤဝါတၢ်ကတိၤခါဘၣ်ဒီး ယတဲဒီးဆၢလီၤ တၢ်ကလီၤဝါတၢ် တဲဝဲဒၣ် Thanksgiving is a key for the blessing. တၢ်လၢတၢ်စံးဘျုးယွၤန့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤအနီၣ်ဝံာ်ခံန့ၣ်လီၤ. အဃိသတးန့ၣ် ပကဘၣ်သ့စံးဘျုးယွၤလၢပတၢ်အိၣ်မူပူၤန့ၣ်လီၤ. တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒ်ကအိၣ်ဝဲဒၣ် ဖဲပဂံၢ်ထီၣ်တၢ်ဆိၣ်ဂ့ၤန့ၣ် ပ အလီၢ်အိၣ်လၢ တၢ်ဆိၣ်ဂ့ၤသ့ၣ်တဖၣ်န့ၣ် ဒိၣ်န့ၢ်ဝဲဒၣ်တၢ်ကီတၢ်ခဲသ့ၣ်တဖၣ်အံၤအဃိသတးန့ၣ် အလီၢ်အိၣ်လၢပဘၣ်စံးဘျုးကစၢ်ယွၤန့ၣ်လီၤ. ပမ့ၢ်ကွၢ် ပမ့ၢ်တဲစိၤ ပဘၣ်ဟးဃ့ၢ်မှံ, ဃ့ၢ်မှံ ပဟးသုးလီၢ်သုးကျဲ, ဒီးပဆိကမိၣ်တၢ်ကီတၢ်ခဲနးမးလၢပဂီၢ် ဘၣ်ဆၣ်ဖဲတုၤဘၣ်လၢမိၢ်တၢ်အိၣ်ဖှိၣ်တဖှိၣ်အံၤန့ၣ် ပမ့ၢ်ကွၢ်န့ၣ် ခီဖျိလၢပဟဲသုးလီၢ်သုးကျဲအဃိသတးန့ၣ် တၢ်လီၤမုၢ်လီၤမၢ်တအိၣ်ဘၣ်. မ့မ့ၢ်တခီန့ၣ် ပဘၣ်ဆိၣ်ဂ့ၤ ပှၤဂၤဒ်ယတသ့ၣ်ညါဘၣ် လီၤဆီနီၢ်ကစၢ်ဒၣ်ယဲလၢတၢ်ဘၣ်ထွဲဒီးဖိဒံဖိသၣ်သ့ၣ်တဖၣ်, ဖိမုၣ်ဖိခွါသ့ၣ်တဖၣ်န့ၣ် ဟဲတုၤဖဲန့ၣ် မၤလိဘၣ်တၢ် လီၤလီၤဆီဆီ ပထံၣ်ဘၣ်စ့ၢ်ကီး သရၣ်မုၣ်သရၣ်စ့ၢ်တဖၣ် ပဝဲသရၣ်ဒိၣ်မ့ၢ်ဂ့ၤ, သရၣ်မုၣ် လၢအသိၣ်လိဝဲဒၣ်လၢနီၢ်ခိတၢ်ကူၣ်ဘၣ်ကူၣ်သ့သ့ၣ်တဖၣ်မ့ၢ်ဂ့ၤ, အဒိၣ်အါတၢ်ဒ့မ့ၢ်နီၤ, အဝဲသ့ၣ်မၤလိကလီဘၣ်တၢ်ဒ့မ့ၢ်နီၤ, မ့ၢ်တၢ်ဆိၣ်ဂ့ၤတခါန့ၣ်လီၤ. အဃိသတးန့ၣ် အလီၢ်လၢပဘၣ်စံးဘျုးစံးထီၣ်ပတြၢၤကစၢ်ယွၤ လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ပသုတကွၢ်ထဲလၢ အခံးတကပၤတဂ့ၤမ့ၢ်နီၤ. ဖဲလၢပမ့ၢ်ဂံၢ်ထီၣ်ဒွးထီၣ်တၢ်ဆိၣ်ဂ့ၤန့ၣ် တၢ်စံးထီၣ်ပတြၢၤန့ၣ် ဟဲပၢၢ်ဒၣ်တၢ်တၢ်န့ၣ်လီၤ. ကလီၤဝါအတၢ်ကတိၤစံးဝဲဒၣ် Praise come naturally when you count your blessing. ဖဲလၢနဂံၢ်ထီၣ်ဒွးထီၣ်တၢ်ဆိၣ်ဂ့ၤတဖၣ်န့ၣ် တၢ်စံးထီၣ်ပတြၢၤဟဲပၢၢ်ထီၣ်တၢ်တၢ်န့ၣ်လီၤ. ဒ်န့ၣ်အသိး ပှၤကွဲးတၢ်သးဝံၣ်လၢအမ့ၢ်ဝဲဒၣ် the love of God, ပှၤကွဲးတၢ်သးဝံၣ်လၢအကွဲးဝဲဒၣ် the love of God, ပှၤကွဲးတၢ်သးဝံၣ်ဂၤန့ၣ်တဲဝဲဒၣ် လၢပတၢ်အိၣ်မူပူၤန့ၣ် ပီၣ်လဲၣ်အထံန့ၣ် ပမ့ၢ်ပာ်အီၤလၢအမ့ၢ်ဝဲဒၣ် ဘီဖဲအထံမ့ၢ်နီၤ, ဘီဖဲအထံန့ၣ် ကယဲၢ်မ့ၢ်ပီၣ်လဲၣ်အထံလၢအိၣ်လၢဟီၣ်ခိၣ်ချၢန့ၣ် ပာ်ပနီၣ်ဒ်အမ့ၢ်ဘီဖဲအထံ, ဒီးကယဲၢ်မ့ၢ်သ့ၣ်မုၢ်ဝၣ်ဘိအဒ့သ့ၣ်တဖၣ်န့ၣ် ပာ်ပနီၣ်ဒ်အမ့ၢ်ဝဲဒၣ် ဘီဖဲမ့ၢ်နီၤ, ဒီးမူကပိာ်လိၤန့ၣ်ဒီး ပာ်ဒ်အမ့ၢ်ပ့ၣ်ဆၣ်, ပ့ၣ်ဆၣ်လၢ လံာ်လၢပကွဲးန့ၣ် ပှၤလၢအသ့ၣ်ညါဝဲဒၣ်ကစၢ်ယွၤတၢ်အအဲၣ်တဂၤန့ၣ် မ့ၢ်ကွဲးလီၤဝဲဒၣ်တမံၤဘၣ်တမံၤ တမံၤဘၣ်တမံၤန့ၣ် ပီၣ်လဲၣ်အထံလၢအမ့ၢ်ဘီဖဲ ပာ်ပနီၣ်ခါအံၤန့ၣ် ကစီကွံာ်ဝဲဒၣ်, ဒ်န့ၣ်အသိးတၢ်မဲတၢ်မါလၢအမ့ၢ်ပပာ်ပနီၣ်လၢတၢ် ဘီဖဲခါအံၤန့ၣ်န့ၣ် ကလၢာ်ကွံာ်ဝဲဒၣ်, ပ့ၣ်ဆၣ်စ့ၢ်ကီးကပှဲၤကတံာ်က့ၤဝဲဒၣ်, ကစၢ်ယွၤအတၢ်အဲၣ်လၢပဖီခိၣ်န့ၣ် ပကွဲးလီၤအီၤတလၢာ်ဘၣ်မ့ၢ်နီၤ, ဒ်န့ၣ် ကစၢ်ယွၤအတၢ်ဆိၣ်ဂ့ၤလၢပဖီခိၣ်စ့ၢ်ကီး ပဂံၢ်ထီၣ်တလၢာ်ဘၣ်န့ၣ်လီၤ. အဃိသတးန့ၣ် အလီၢ်အိၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢအသ့စံးဘျုးဆၢက့ၤကစၢ်ယွၤလၢပတၢ်အိၣ်မူပူၤန့ၣ်လီၤ. အ့းဖ့းစူးအဆၢဒိၣ် 5 အဆၢဖိ 20 စံးဘၣ်ပှၤ, စံးထီၣ်ပတြၢၤပၢ်ယွၤအဘျုးအဖှိၣ်တထံၣ်ဃီလၢတၢ်ခဲလၢာ်အဃိ, လၢပကစၢ်ယ့ၣ်ၡူးခရံာ်အမံၤန့ၣ်တက့ၢ်. ဒ်န့ၣ်အသိး 1 သ့းစလနံအဆၢဒိၣ် 5 အဆၢဖိ 18 စံးဘၣ်စ့ၢ်ကီးပှၤ, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်အသးလၢယ့ၣ်ၡူးခရံာ်အပူၤလၢသုဂီၢ်န့ၣ်လီၤ. လၢခံကတၢၢ်န့ၣ် သးအိၣ်စံးယဲဒ်န့ၣ်လီၤ. တၢ်ဆၢကတီၢ် တၢ်လုၢ်ဒိၣ်ပှ့ၤဒိၣ် မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်ဝဲဒၣ် လၢပတၢ်အိၣ်မူပူၤန့ၣ် ပဟ့ၣ်ဆၢက့ၤလံကစၢ်ယွၤဒီး လၢကစၢ်ယွၤအဂီၢ်န့ၣ် ပဟ့ၣ်ဆၢက့ၤလံဧါ, ဒ်န့ၣ်အသိး ပတၢ်လၢ်ဖိသ့ၣ်တဖၣ်စ့ၢ်ကီး လၢအအိၣ်ဒီးပှၤန့ၣ် ပလုၢ်ထီၣ်လံ, ပလုၢ်ထီၣ်ပာ်စီဆှံဟ့ၣ်လီၤပသးစ့ၢ်ကီးဧါ, တၢ်ထူးတၢ်တီၤလၢအအိၣ်ဒီးပှၤသ့ၣ်တဖၣ်န့ၣ် မ့ၢ်ပဟ့ၣ်ခီတၢ်ဒီး မၤဂ့ၤမၤစၢၤပှၤလၢပဃၢၤအဒိၣ်အါလၢယွၤဘီမုၢ်တၢ်သးခုကစီၣ်န့ၣ် ပဟ့ၣ်လံဧါ, ဒ်န့ၣ်အသိး ပသးတၢ်စံးဘျုးသ့ၣ်တဖၣ်စ့ၢ်ကီး ပဟ့ၣ်ဆၢက့ၤယွၤလံဧါ, အလီၢ်အိၣ်လၢပကဘၣ်သံကွၢ်လီၤပသးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ပမ့ၢ်တသံကွၢ်လီၤပသး ဒီးပမ့ၢ်အိၣ်မူဒံးဒၣ်ဒ်ပှၤထူးပှၤတီၤတဂၤန့ၣ်န့ၣ် လၢခံကတၢၢ်န့ၣ် ဖဲလၢလံာ်လူၤကၣ်အဆၢဒိၣ် 12 အဆၢဖိ 20 အကတၢၢ်ဖိန့ၣ် စံးဝဲဒၣ်, ဘၣ်ဆၣ်ဒီးယွၤစံးဘၣ်အီၤ, ပှၤဟးဂီၤဖိဧၢ, ခဲမနၤအံၤတၢ်ကဃ့က့ၤနသးလၢနၤလီၤ. တၢ်ဆၢကတီၢ်လၢအအိၣ်ဒီးပှၤ, တၢ်လၢ်လၢအအိၣ်ဒီးပှၤ, တၢ်ထူးတၢ်တီၤလၢအအိၣ်ဒီးပှၤ, သးအတၢ်စံးဘျုးအိၣ်ဒီးပှၤအံၤန့ၣ် ပမ့ၢ်တဟ့ၣ်ဆၢက့ၤဘၣ်ဒ်န့ၣ် ကစၢ်ယွၤကစံးပှၤလၢပှၤဟးဂီၤဖိန့ၣ်လီၤ. အဃိန့ၣ် တဂီၤညါအံၤ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢ ပသုတစဲၤခံတဂ့ၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ပှဲၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢဒုးသ့ၣ်နီၣ်ပှၤ ဒီးဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤန့ၣ် ပသ့ၣ်ညါဘၣ်လၢ ပသရၣ်ဒိၣ်ဆၣ်မုၣ် အဝဲချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ 60 တဝီ, ဒီးဒ်န့ၣ်အသိး ပသ့ၣ်ညါဘၣ်စ့ၢ်ကီးလၢပပူၤဒ့မုၣ်မံဆီလ့ စ့ၢ်ကီးချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ 32 ဝီတဝီန့ၣ်လီၤ. ဒီးပကသ့ၣ်နီၣ် ဒီးဆၢဂ့ၤဆၢဝါဘၣ် အဝဲမ့ၢ်သ့ၣ်လၢတၢ်ထုကဖၣ်န့ၣ်တက့ၢ်. ဒီးပဒီပုၢ်ဝဲၢ်တနီၤ ကချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်ကအိၣ်ဝဲ, ဒီးတနီၤလၢချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ်န့ၣ်ကအိၣ်ဝဲစ့ၢ်ကီးန့ၣ်လီၤ. အဃိပကသ့ၣ်နီၣ်ဘၣ်အဝဲမ့ၢ်သ့ၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်အဂ့ၢ်ဒ်န့ၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ အဝဲသ့ၣ်ညါဝဲကကနနန့ၣ်လီၤ. အဆိန့ၣ် ပစံးဘျုးဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ပဖုသံနီၣ်ဘၣ် ပဒိးန့ၢ်ဘၣ် မုၢ်ဂီၤဃံလၤအသီတနံၤ, ဒီးတကးဒံးဘၣ်ပအိၣ်ဘၣ်လၢအဂၢၢ်ပူၤ, ဒီးတကးဒံးဘၣ် ပနၢ်ဟူဘၣ်ကလုၢ်ကထါကတိၤတၢ်ဒီးပှၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးစ့ၢ်ကီးပသရၣ်မုၣ်လၢမုၢ်ဂီၤနၣ်ရံၣ်အံၤလီၤ. ဒုးသ့ၣ်နီၣ်ပှၤ ဒုးပလီၢ်ပှၤလၢကစၢ်သးဘိယွၤအကလုၢ်ကထါအဃိ ပစံးဘျုးအီၤဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးဆိစ့ၢ်ကီးပသရၣ်ဒိၣ် လၢကကၢ လၢကဆှၢပှၤလၢတၢ်ထုကဖၣ်စ့ၢ်ကီး ပစံးဘျုးဆိအီၤ, ဒီးတကးဒံးဘၣ်ခဲကၢစ့ၢ်ကီး အဝဲန့ၣ်ကဟ့ၣ်ပှၤလၢတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ မိၢ်ပၢ်ဒီပုၢ်ဝဲၢ်ခိၣ်နၢ် သရၣ်သမါ ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါ ကလီၤဘၣ်လၢသုလိၤ ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ်လီၤ. အဆိပကရူၢ်သကိး ပဂီၤထၢၣ်သၢ ပ motto လၢအဆိန့ၣ်လီၤ. 2 ကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နတီလီၤယၤ လၢယွၤမဲာ်ညါ မၤဖျါက ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲ အၤဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. 2024 ပခီအီၤခံလါ ဖျိဝဲဒၣ်ပှဲၤဒီးကစၢ်ယွၤအတၢ်ဘျုးတၢ်ဆိၣ်ဂ့ၤအဃိတၢ်ဘျုးလီၤ. ပနုာ်လီၤကဒီးလၢလါ March 1 သီ, တချုးလၢပကူၣ်ထီၣ်လဲၤက့ၤဖံးမၤဒံးဘၣ်ဒီး ပအိၣ်ဘၣ်လၢကစၢ်အမဲာ်ညါ လၢတၢ်စူၢ်နာ်ဟူကစၢ်အကလုၢ်ကထါမ့ၢ်ဂ့ၤ, လၢတၢ်ထုကဖၣ်စံးဘျုးယွၤမ့ၢ်ဂ့ၤ, တၢ်ဒိးအးလီၤသးမ့ၢ်ဂ့ၤ ကစၢ်ဧၢ, ပဝဲသ့ၣ်တဖၣ်နကတိၤတၢ်ဒီးပှၤခီဖျိလၢစဲၤခံတဂ့ၤ, လၢတၢ်ဆၢကတီၢ်, လၢတၢ်ဟ့ၣ်တၢ်ဆၢကတီၢ်လၢယွၤ, ဒ်န့ၣ်အသိးတၢ်လၢ်သ့ၣ်တဖၣ်စ့ၢ်ကီး, ဘၣ်ဆၢဘၣ်ကတီၢ် ချုးဆၢချုးကတီၢ်, မ့ၢ်ဖိသ့ၣ်တဖၣ်လၢဟ့ၣ်တၢ်လၢကစၢ်ယွၤလၢတၢ်မၤသကိးတၢ်, ဒ်ကစၢ်အတၢ်အၢၣ်လီၤအသိး, ဒီးတၢ်စုလီၢ်ခီၣ်ခိၣ် လၢကစၢ်ယွၤဟ့ၣ်ပှၤ, အဒိၣ်ကတၢၢ်သးတၢ်ထူးတၢ်တီၤ လၢကစၢ်ယွၤဟ့ၣ်ပှၤလၢတၢ်သ့ၣ်ညါဆၢက့ၤ ကစၢ်ယွၤအတၢ်ဘျုးတၢ်ဖှိၣ်အံၤန့ၣ်, ပဝဲသ့ၣ်တဖၣ် တနံၤညါအံၤ နဒုးသ့ၣ်နီၣ်ထီၣ်ပှၤ လၢပကစံးဘျုးက့ၤကစၢ်ယွၤအဃိန့ၣ်လီၤ. တၢ်ဘျုး နကစၢ်ယွၤသရၣ်မုၣ်စ့ဒိၣ်ထူ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဆိၣ်ဂ့ၤဘၣ်အီၤ, ဒီးအိၣ်ဒီးတၢ်ဖံးတၢ်မၤလၢမ့ၢ်တၢ်အံးထွဲကွၢ်ထွဲ တၢ်ကဟုကယာ်ကၠိဖိသ့ၣ်တဖၣ်ဒီးပထံၣ်ဘၣ် အဝဲဒီးအဖိမုၣ်ဖိခွါသ့ၣ်တဖၣ်, ကစၢ်ဧၢ ပထံၣ်ဘၣ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, မ့ၢ်ထဲပှၤအသးစၢ်သ့ၣ်တဖၣ်အဃိ နကစၢ်ယွၤကဘၣ်ဆိၣ်လၢနၤ, ဒီးအဒိၣ်ကတၢၢ် ကစၢ်သးဘိယွၤဧၢ ဖိသ့ၣ်တဖၣ်အိၣ်ဒီးတၢ်မၤလိမၤဒိးကိးဂၤဒဲးဃၣ်ဃၣ်လီၤ. ဆိၣ်ဂ့ၤအီၤ တနီၤကဘၣ်နုာ်လီၤလၢတၢ်ဒိးစဲးလၢလါ March အပူၤ, နကဆိၣ်ဂ့ၤအီၤကိးဂၤဒဲး ဃုာ်ဒီးသရၣ်မုၣ်လၢတၢ်နဲၣ်ကျဲအီၤ ထုးစုအီၤ ဃုာ်ဒီးပှၤလၢအမၤစၢၤအီၤ သရၣ်မုၣ်အ့ဒံး ဃုာ်ဒီးကစၢ်သးဘိယွၤဧၢ ဖိလံၤလၢဘၣ်ထွဲဒီး ဃုာ်ဒီးဝၤသးဘိလၢဘၣ်ထွဲဒီး ဒီးပစံးဘျုးကစၢ်ဒိၣ်မးလၢမိၢ်, ကစၢ်ဧၢ ပထံၣ်ဘၣ်ဟဲအိၣ်သကိးစ့ၢ်ကီးအဖိမုၣ်ဖိ ပသးခု နကဆိၣ်ဂ့ၤဘၣ်အညါဒီးအတံၤစ့ၢ်ကီးန့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးပမးလၢပလီၢ်ဆ့ၣ်နီၤ နကဆိၣ်ဂ့ၤအီၤ ဘၣ်ဘျုးဘၣ်ဆိၣ်လၢနၤ, ကစၢ်ယွၤနသူအဝဲဒၣ်ဒိၣ်ဒိၣ်မုၢ်မုၢ်လီၤ. ဒီးမ့ၢ်ပှၤလၢဒိးသူဒိးပၢဒိးဆှၢသးလၢနၤ ဆိၣ်ဂ့ၤအီၤ, ယဲအီၤတၢ်အံၤတၢ်ဘါ ဃုာ်ဒီးဖိမုၣ်လၢတဂီၤညါအံၤ ဒ့တၢ်ဒီးဆှၢပှၤလၢတၢ်သူၣ်သးဆၢ ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်, ရၤလီၤသုးကျဲၤကစၢ်အကလုၢ်ကထါ မ့ၢ်ဒၣ်ကစၢ်တၢ်ရဲၣ်တၢ်ကျဲၤလီၤ. ပမၤတဘၣ် မ့ၢ်ဒၣ်ကစၢ်တၢ်တိာ်လီၤအဃိ, ကစၢ်ဧၢ မ်တၢ်မူထီၣ်ဂဲၤထီၣ်မၤအသးဒ်န့ၣ်အသိး ပဒီးဖိသ့ၣ်တဖၣ်လၢဒိးန့ၢ်ပှၤတၢ်ဂီၤ နကဆိၣ်ဂ့ၤအီၤ ဒီးယွၤအပှၤမုၣ်လၢအိၣ်လၢသရိာ်စိမိပူၤ ဘၣ်ဆိၣ်ဂ့ၤလၢနၤအိၣ်ဆူၣ်အိၣ်ချ့, ဃုာ်ဒီးတၢ်ဝံတၢ်ယိးလၢအိၣ်ဒီးအဝဲသ့ၣ်ခဲလၢာ် ကစၢ်ကဒုးထူၣ်ဖျဲးဒီး, ဒ်သိးပဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢ online သ့ၣ်တဖၣ်လၢ Zoom meeting ပူၤ, ကစၢ်ဧၢ ပထံၣ်ဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်တဘျုးဒံးတဘျုးဂၤ, ဒ်သိးလၢ Facebook live stream လၢ YouTube သ့ၣ်တဖၣ်စ့ၢ်ကီး ပထံၣ်ဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးယွၤတၢ်လီၢ် မ့ၢ်တဒ်သိးဘၣ်ဆၣ် ယွၤမ့ၢ်ဝဲဒၣ် သူၣ်လၢသးလၢတၢ်မ့ၢ်တၢ်တီအဃိ ပကဃုယွၤလၢသးဒီဖျၢၣ်, ဒီးတကးဒံးဘၣ်ယွၤပကစၢ်ဧၢ, စံးဘျုးနၤဒိၣ်မး လၢပအိၣ်ဒီးတၢ်အခွဲးဖးဒိၣ်ဒ်လၢနပာ်မူဒံးပှၤလၢတနံၤညါအံၤအဃိန့ၣ်, ပအိၣ်ဒီးကစၢ်ဖိမုၣ်ဖိခွါလၢချုးန့ၣ် နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် ပၢ်သရၣ်ဒိၣ်ဆၣ်မူ ကစၢ်ဧၢ တၢ်လဲၤခီဖျိအိၣ်ကလုာ်ကလုာ်တုၤတၢ်လၢအသူၣ်တဂ့ၤဘၣ်, ဘၣ်ဆၣ်ကစၢ်သးဘိပသ့ၣ်ညါ လၢကစၢ်ယွၤကမၤသီထီၣ်က့ၤဒီးဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်လီၤ. 61 လံအဃိ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးမၤသးဘိဒီးဖိလၢဘၣ်သ့ၣ် ဘၣ်ထွဲဒီးခရံာ်တၢ်အိၣ်ဖှိၣ်လၢဘၣ်ထွဲဒီးနကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးပဒ့မုၢ်ဆၢ လၢချုးန့ၣ်နံၤအိၣ်ဖျဲၣ်ဆၢက့ၤ မ့ၢ်သးစၢ်တဂၤလီၤ, မ့ၢ်ပှၤဖျဲၣ်ဖျဲၣ်ရှါရှါတဂၤလီၤ. ကစၢ်သးတၢ်ဒိၣ်ထီၣ်လၢနီၢ်ခိ တၢ်ဒိၣ်ထီၣ်လၢသးတကးဒီး ကမ့ၢ်ကစၢ်ဖိမုၣ်တဂၤ လၢယွၤအလၤကပီၤ အိၣ်ဖျါထီၣ်လၢတၢ်မၤကိးခါဒဲးကသ့ နကဆိၣ်ဂ့ၤအီၤ ဃုာ်ဒီးမိၢ်ပၢ်ဒီပုၢ်ဝဲၢ်ပှၤလၢအဘၣ်ထွဲဒီးဃုာ်အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်တက့ၢ်. စံးဘျုးကစၢ်ဒိၣ်မးလၢပအိၣ်ဒီးပဒီပုၢ်ဝဲၢ်မုၣ် Cynthia William ဝဲဒၣ်စ့ၢ်ကီးပာ်ဖျါကစၢ်အကလုၢ်ကထါလၢကစၢ်အဘျုးအဖှိၣ်အဃိ ဘၣ်လဲၤခီဖျိဝဲဒၣ် တၢ်ဆူးတၢ်ဆါလီၤ. ဘၣ်ဆၣ်ခဲအံၤဒုးအိၣ်ဆူၣ်အိၣ်ချ့လံ, သးခုဒိၣ်မးလၢနကဆိၣ်ဂ့ၤဘၣ်အီၤ ဃုာ်ဒီးဝၤသးဘိဒီးဖိခွါဖိသ့ၣ်အိၣ်ဒီးနကဆိၣ်ဂ့ၤအီၤ, ဒ်န့ၣ်အသိးကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးအဖိဒိၣ်မုၣ်လၢအမ့ၢ်ဒၣ်ဆၢဖိ ပအဝဲဒၣ်အိၣ်ဒီးအခၣ်ညီၣ်တခါအံၤ ဘါထုကဖၣ်လီၤ. ကစၢ်သးဘိနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဖိအံၤ ခးတၢ်ဆူးတၢ်ဆါတခါအံၤ ကစၢ်ကမၤဘျါက့ၤ, ဃုာ်ဒီးယွၤပကစၢ်ဧၢ စံးဘျုးနၤဒိၣ်မး လၢနကတဲာ်ကတီၤန့ၢ်ပှၤတၢ်အခွဲး လၢတနံၤညါအံၤ အဒိၣ်ကတၢၢ်ဒ်မ့ၢ်ဒၣ်ပအိၣ်ဘၣ်လၢကစၢ်ယွၤအမဲာ်ညါလၢတၢ်ဒုၣ်တၢ်အီၣ်တၢ်ထုကဖၣ်လီၤ. ကစၢ်သးသးခု လၢတနံၤညါအံၤပအိၣ်ဒီးကစၢ်အကလုၢ်ကထါအသိးန့ၣ် 7 နၣ်ရံၣ် 8 နၣ်ရံၣ် ပအိၣ်စ့ၢ်ကီးဒီး Bible study လၢသရၣ်ဒိၣ်ကဲဘျုးမူ ဒ် ဒ်သိးပအိၣ်စ့ၢ်ကီးဒီးနၣ်ရံၣ် 10 ဆူ 1 နၣ်ရံၣ်လၢတၢ်မၤလိမၤဒိးကစၢ်အကလုၢ်ကထါ, ဟးကတီခိၣ်ရိၣ်မဲပှၤလၢသရၣ်ဒိၣ်ဆိမ့ၢ်ဂ့ၤ, ဟးခီလီၤ ပှၤလၢကတီခိၣ်ရိၣ်မဲတၢ်သိၣ်လိလၢအမ့ၢ်ဝဲဒၣ်သရၣ် Doctor Paula စ့မ့ၢ်ဂ့ၤ, ယွၤပကစၢ်ဧၢ, ဟးခီအသီ 40 တၢ်ဘူၣ်တၢ်ဘါမ့ၢ်ဂ့ၤ, တၢ်ဃ့သူၣ်ကညီၤထီၣ်သ့ၣ်တဖၣ်ဒီးအဒိၣ်ကတၢၢ် ဖဲအခွဲးအိၣ်အဆၢကတီၢ်လၢပဘါယွၤသ့လီၤ. အဃိကစၢ်ဧၢ, ကစၢ်အဖိမုၣ်ဖိခွါသ့ၣ်တဖၣ်အံၤ ကထံၣ်ဝဲဒၣ် တၢ်ဆိၣ်ဂ့ၤတခါအံၤ, ဒီးကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးဒိးပၢဒိးဆှၢသးလၢကစၢ်ယွၤ, တမ့ၢ်လၢတၢ်ကျဲးစၢးအဃိဘၣ်, လၢတၢ်သ့ၣ်ညါက့ၤကစၢ်အတၢ်ဘျုးတၢ်ဖှိၣ်အဃိဒီး ပကအိၣ်လၢကစၢ်အမဲာ်ညါ ဒ်ကတိၤတၢ်ဒီးပှၤလၢတနံၤအံၤဟ့ၣ်ပှၤတၢ်စိတၢ်ကမီၤန့ၣ်တက့ၢ်. စံးဘျုးကစၢ်အလီၢ်အိၣ်အါဒိၣ်မးလၢကစၢ်ဧၢ, တၢ်အိၣ်သးတၢ်ဆၢကတီၢ်ဒ်အံၤန့ၣ် ပအိၣ်ဘၣ်ဒံးဒီးအခွဲးလၢလၢပှဲၤပှဲၤလၢကိးထီၣ်ဘၣ်နၤလၢအဘၣ်ပၢ်ဧၢ, ဒီးတကးဒံးဘၣ်အိၣ်စ့ၢ်ကီးဒီးတၢ်ဃ့သူၣ်ကညီၤထီၣ်တၢ်လၢကစၢ်အအိၣ်လီၤ. ကစၢ်ဂ့ၤဧါ ကြၢးဧါ ဒ်ပတကြၢးတကြၢးနီတခါဘၣ်ဆၣ်တနံၤအံၤကစၢ်ဧၢ, ပကွၢ်ဒီးတၢ်သးကညီၤဆူနၤ တၢ်လၢအတြီကစၢ်တၢ်ဆိၣ်ကျဲလၢမ့ၢ်တၢ်စၢဃာ်ပှၤဂၤတၢ်ကမၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ တၢ်သံဆၢသံကတီၢ်မ့ၢ်ဂ့ၤ, တနံၤအံၤကစၢ်သးဘိယွၤဧၢ တၢ်သ့ၣ်တဖၣ်အံၤ လၢအတြီကစၢ်ယွၤတၢ်ဆိၣ်ကျဲ, ဒ်န့ၣ်အသိးကစၢ်သးဘိယွၤဧၢ တၢ်စူၢ်တၢ်နာ်လၢကစၢ်ယွၤဆၢထံၣ်ဘၣ်အီၤ, လၢပပူၤမ့ၢ်တအိၣ်ဒီးပဟ့ၣ်လီၤပသးနီၢ်ခိနီၢ်ကစၢ်လၢအဘၣ်ဃးဒီးကစၢ်ယွၤလၢကစၢ်ကမၤတၢ်မျးကယၤပှဲၤပှဲၤ တနံၤအံၤတၢ်ဃ့သူၣ်ကညီၤကမ့ၢ်တၢ်စံးဘျုးကမ့ၢ်တၢ်ဘၣ်ကစၢ်သးအဒိၣ်ကတၢၢ် တနံၤအံၤကစၢ်တၢ်လုၢ်သုတမ့ၢ်ဝဲဒၣ်တၢ်ဟဲခီဖျိလၢတၢ်အကလုၢ်တဂ့ၤ မ့ၢ်ဝဲတၢ်ထုကဖၣ်အဂ့ၢ်တဂ့ၤ, ကမ့ၢ်ဝဲဒၣ်တၢ်လုၢ်နၢမူစီဆှံနီၢ်နီၢ်လၢအဘၣ်ကစၢ်ယွၤအသးအိၣ် ပျဲနသးစီဆှံမၤတၢ်မျးကယၤပှဲၤပှဲၤလၢတနံၤအံၤ ပဝဲသ့ၣ်တဖၣ်ပတၢ်အိၣ်လၢကစၢ်အမဲာ်ညါဒီးတၢ်ကွၢ်ထီၣ်တၢ်သးကညီၤဆူနၤဒီးဘါထုကဖၣ်စံးဘျုးအးလီၤတၢ်ခဲလၢာ်ဆူနၤန့ၣ်တက့ၢ်. ကစၢ်ဧၢ ပသ့ၣ်ညါလီၤ ပတၢ်စံးဘျုးစံးဖှိၣ်နၤဒၣ်လဲာ် တမ့ၢ်တၢ်လၢကဒုးထီၣ်ထီၣ်ဘးဘၣ် မူခိၣ်ကလူးဒၣ်လဲာ် ဒိးန့ၢ်အခွဲးလၢစံးထီၣ်ပတြၢၤနၤ, ပဝဲသ့ၣ်တဖၣ်ထဲသိးမူခိၣ်ကလူးဒုးထဲမ့ၢ်တထီၣ်ဘးဘၣ်ဆၣ် တူၢ်လိာ်ပတၢ်စံးဘျုးဟဲလၢသူၣ်လၢသး လၢအမ့ၢ်ဒၣ်တၢ်ဟ့ၣ်ဆၢက့ၤကစၢ်လၢတၢ်လၢကစၢ်ယွၤမၤဘၣ်ပှၤလၢတၢ်အဂ့ၤကတၢၢ်အဃိန့ၣ် ယွၤအလၤကပီၤ ယွၤအမံၤကဘၣ်တၢ်စံးထီၣ်ပတြၢၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆၢဂ့ၤဘၣ်သူၣ်က့သးပှၢ်လၢအိၣ်လၢကစၢ်အမဲာ်ညါသ့ၣ်တဖၣ် ဒ်မ့ၢ်ဒၣ် သူၣ်က့သးပှၢ်လၢကစၢ်ကလုၢ်ကထါသိၣ်လိပှၤအိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်ဟ့ၣ်တၢ်လၤကပီၤအသိးန့ၣ် ကစၢ်ပဆၢဂ့ၤဘၣ်ဖံစ့လိာ် ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢထီၣ်ကိးဆူၣ်ချ့ တဘျီဘျီသ့ၣ်သွံၣ်ထီၣ်တၢ်ဆၢဆါတဆံးတက့ၢ် မၤတံာ်တာ်လီၤဃိဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤဃုာ်ဒီးဖိမုၣ်လၢအံးထွဲကွၢ်ထွဲ ဆၢဘၣ်ပတံဒီဒီးဒူၣ်ဖိထၢဖိတကးဒံးဘၣ်ဃုာ်ဒီး အဝဲဒၣ်အမံၤပှၤပိာ်မုၣ်လၢသးပှၢ်ဆၢထီၣ် နကဆိၣ်ဂ့ၤဆိၣ်ဝါဖံဖံလီၤအဲၣ်ထူဒီးအဝၤသးဘိလၢသးပှၢ်ဆၢထီၣ်ဆိၣ်ဂ့ၤအီၤ ဘၣ်ဘၣ်ဆိၣ်လၢနၤတကးဒံးဘၣ် ယွၤပစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် မၤတၢ်မူဘါသကိးတၢ်ဒီးပှၤ နကဆိၣ်ဂ့ၤဘၣ်အပၢ်အိၣ်ဒီးစံးဆၢသွံၣ်ဆၢ ကစၢ်သးဘိယွၤဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖုပီဒီးဖံအ့စံ ဒူၣ်ဖိထၢဖိ ယွၤပကစၢ်ဆိၣ်ဂ့ၤအီၤ ဟ့ၣ်အီၤတၢ်စိတၢ်ကမီၤ ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်လၢတၢ်ပှဲၤတကးဒံးဘၣ် ကစၢ်သးဘိယွၤ နကစၢ်ဖံပှဲၤဖီဒီးဒူၣ်ဖိထၢဖိဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်လၢအဖံဒူၣ်ဖိထၢဖိအဂီၢ်ဒီးပသးခုဒိၣ်မးလီၤ. တမ့ၢ်ထဲအဖံတဂၤအိၣ်ဒီးအဖိမုၣ်လၢအမ့ၢ် Bradley မိၢ်မ့ၢ်ဂ့ၤ ဒ်န့ၣ်အသိးတကီဖီမိၢ်မ့ၢ်ဂ့ၤ တကးဒံးဘၣ်ပအိၣ်ဒီးညါသ့ၣ်ဖီလၢအမ့ၢ်ဒၣ်ညါမုၢ်လၢၢ်ထူမိၢ် နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ပထံၣ်ဘၣ်ဖံဖီဖးယံၤ ဘါသကိးတၢ်ဒီးပှၤကိးမုၢ်ဂီၤဖု ကစၢ်သးပထံၣ်ဘၣ်စ့ၢ်ကီးဒၣ်ပအိၣ်ဒီးပဖု Reverend စီၤဘီ ပထံၣ်ဘၣ်လၢတၢ်ဘူၣ်တၢ်ဘါလီၤကိးမုၢ်ဂီၤ နကဆိၣ်ဂ့ၤဆိၣ်ဝါပတံၤသရၣ်ဒိၣ်စိ နကဟ့ၣ်အီၤတၢ်ဂံၢ်တၢ်ဘါတနံၤအံၤဒၣ်လဲာ်အိၣ်ဒီးတၢ်အံးခီအံးနီၤအဃိန့ၣ် နကဟ့ၣ်အီၤတၢ်ဂံၢ်တၢ်ဘါလၢတၢ်လဲၤတၢ်က့ၤလီၤခဲလၢာ်ခဲဆ့ ယွၤပကစၢ်ဧၢ ပဆၢဘၣ်ဖံ Louis ဒီးဒူၣ်ဖိထၢဖိသ့ၣ်တဖၣ် သရၣ်ကန့ၣ်စ့အမိၢ်လၢကစၢ်သးအိၣ်သးပှၢ်ဆၢကတီၢ်တကးဒံးဘၣ် ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဘါထုကဖၣ်လီၤဆီဒၣ်တၢ်ပအိၣ်ဒီးညါနီၢ်လူအမိၢ်ဖံဒူလၢသးပှၢ်ဆၢကတီၢ်လၢဘူၣ်သကိးဘါသကိးတၢ်ဒီးပှၤဖံဘဲ ပဆၢဂ့ၤလၢတၢ်ထုကဖၣ်လီၤ ကစၢ်သးဘိယွၤဧၢ အဝဲမဲာ်မံတထံၣ်တၢ်ဟးမံတသ့ဘၣ်ဆၣ် ဖိသ့ၣ်တဖၣ်တၢ်အံးထွဲကွၢ်ထွဲကစၢ် နကဒုးအိၣ်ဆူၣ်အိၣ်ချ့အီၤဒီးကဘၣ်ဘၣ်ဆိၣ်လၢနၤဃုာ်ဒီးပဆၢဂ့ၤဘၣ်စ့ၢ်ကီးဒ်ဖံဖရံလၢဘါသကိးတၢ်ဒီးပှၤ ကစၢ်နကဆိၣ်ဂ့ၤအီၤ ဖံခရံာ်မ့ၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ ဖံရံခါ နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီး ကစၢ်သးဘိယွၤ ဖံဖံခါရံၣ်ဖိကိးမုၢ်ဂီၤဒဲး ပထံၣ်ဘၣ်ဘါသကိးတၢ်ဒီးပှၤ ကအိၣ်ဆူၣ်အိၣ်ချ့လၢသးပှၢ်ဆၢကတီၢ်တကးဒံးဘၣ် ယွၤပကစၢ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖုပီဒီးဖံအ့စံ ဒူၣ်ဖိထၢဖိသ့ၣ်တဖၣ်လီၤ. မ့ၢ်ပှၤလၢအဲၣ်သးခုကစီၣ်ဒိၣ်မး ကဘၣ်ဘၣ်ဆိၣ်လၢနၤဃုာ်ဒီး ကစၢ်သးဘိဆၢဘၣ်ဖံလၢာ်သီ ကစၢ်သးဘိဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤတကးဒံးဘၣ် ယွၤပကစၢ်ပဆၢဘၣ်သရၣ်မုၣ်ဘျုးဒီးဒူၣ်ဖိထၢဖိသ့ၣ်တဖၣ်တကးဒံးဘၣ် ပဒီပုၢ်ဝဲၢ်အဲၣ်တၢ်မုာ်အမိၢ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် ဆိၣ်ဂ့ၤဘၣ်စ့ၢ်ကီးဒ်မၤနိမုၢ်အပိာ်ခွါ မုၢ်အပိာ်မုၣ်သ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဒီးပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ မၤထုကဖၣ်ဒိၣ်အပၢ်လၢနၤကလံၤထီၣ် ဘါထုကဖၣ်လၢအဂီၢ်လီၤ ဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးပဒီပုၢ်ဝဲၢ်သးမုာ်အမိၢ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤဒ်န့ၣ်အသိး ယွၤပကစၢ်ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ကစၢ်သးတနီၤဒုးအိၣ်လၢတၢ်ဆူးတၢ်ဆါသ့ၣ်တဖၣ်လီၤ. ဘၣ်ဆၣ်တနီၤဒုးကစၢ်ဘျုးအိၣ်ဆူၣ်အိၣ်ချ့ နကဆိၣ်ဂ့ၤဝဲသ့ၣ်တဖၣ် ကိးဒံနီၢ်ဂၤဒဲး ဘၣ်ဘျုးဘၣ်ဆိၣ်လၢနၤပှဲၤဂံၢ်ပှဲၤဘါ တကးဒံးဘၣ် ကစၢ်သးဘိယွၤပအိၣ်ဒီးဖုဖိကစၢၢ်ပာ်လီၤ. ဘါထုကဖၣ်လၢအဂီၢ်ကိးမုၢ်ဂီၤဒဲးလီၤ. ဘၣ်ဆၣ်ခဲအံၤ 86 နွံဃၣ်ဃၣ်လံအဃိ ကစၢ်မၤကပတာ်ဟူလၢဘၣ်ထီၣ်တဆါအံၤဒီး အဝဲအိၣ်ဒီးစံးကဲအံၤတၢ်ဆူးတၢ်ဆါလီၤ. ဘါထုကဖၣ်လၢဖုဂီၢ် စ့ၢ်ကီးဖိမုၣ်လၢဟံးထီၣ်ကွၢ်ထွဲအီၤတကးဒံးဘၣ် ကစၢ်သးဟ့ၣ်အီၤဒီး အတၢ်ဘါတၢ်စိတၢ်ကမီၤ ခီဖျိသးလၢနၤဒ်န့ၣ်အသိး ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ကစၢ်သးဘိယွၤဧၢ လၢအိၣ်လၢကစၢ်အခီၣ်ထံးမဲာ်ညါလၢမ့ၢ်ပှၤသ့ၣ်တဖၣ်လၢကဲထီၣ်ဒိၣ်ထီၣ်ထီသ့ၣ်တဖၣ်လီၤ. ဆိၣ်ဂ့ၤဘၣ် ညါတဘိ ကစၢ်သးဘါထုကဖၣ်လၢအဂီၢ်လီၤ. ကစၢ်အဝဲအိၣ်မူဆူၣ် ကစၢ်သးပထံၣ်ဘၣ်အလီၢ်တလီၢ်ဖိဘၣ် အကဲအိၣ်တဆူၣ်တၢ်လၢအိၣ်ဘါသကိးတၢ်ဒီးပှၤလၢ line ဖီခိၣ် နကဆိၣ်ဂ့ၤအီၤ ကစၢ်သးအဝဲအိၣ်ဒီးတၢ်သးအံၣ်တၢ်ဆူးတၢ်ဆါလၢမၤတံာ်တာ်ဒီးမၤသးအခးတခီမိၢ်သံၣ်သးလီၤ. ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤ နကဟ့ၣ်အီၤတၢ်အံၣ်တၢ်ဘါတၢ်ဆူးတၢ်ဆါသ့ၣ်တဖၣ်လၢပှၤနစၢ်ဖိယ့ၣ်ၡူးခရံာ် ဘါထုကဖၣ်လၢတဘၣ်ဃးဒီးကစၢ်အဖိမုၣ်ဖိခွါဘၣ် မၤနၢၤတၢ်ဒီးကစၢ်ကိးဂၤဒဲးကသ့အီၤ ကစၢ်ဒုးအိၣ်ထီၣ်ကစၢ်ဖိမုၣ်ဖိခွါသ့ၣ်တဖၣ်အမဲာ်လၢတနံၤအံၤတၢ်ဃ့သ့ၣ်ညါလၢတၢ်သ့တၢ်လၢာ်လၢမၤတၢ်ခဲလၢာ်သ့လၢပမၤတသ့ဒၣ်လဲာ် အဝဲမၤဝဲသ့အဃိန့ၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤပအိၣ်ဒီးဖံဖု ပှၤဒူၣ်ဖိထၢဖိထံၣ်ဘၣ်ဘါသကိးတၢ်ဒီးပှၤကိးမုၢ်နကဆိၣ်ဂ့ၤဖံသးပှၢ်အံၤ နကဟ့ၣ်အီၤတၢ်အံၣ်တၢ်ဘါဒ်သိးဖုသးတဘီပာ် ဘါထုကဖၣ်လၢခွံဆံလံ နကဟ့ၣ်အီၤတၢ်အံၣ်တၢ်ဘါခီဖျိသးလၢနၤကအိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ယွၤပကစၢ်ပထံၣ်ဘၣ်စ့ၢ်ကီးဒ် ပအိၣ်ဒီးဖံဖုထူဂ့ၤဒီးဒူၣ်ဖိထၢဖိသ့ၣ်တဖၣ်လီၤ. ဖံထူဂ့ၤစ့ၢ်ကီး ကစၢ်သးဘိယွၤဟ့ၣ်အီၤတၢ်အံၣ်တၢ်ဘါခီဖျိသးလၢနၤတကးဒံးဘၣ် မ့ၢ်ဖိလၢမၤလၤကပီၤဘၣ် ကစၢ်ယွၤအါထီၣ်ဒ်လၢအဖိလံၤသ့ၣ်တဖၣ်လၢကစၢ်ဟ့ၣ်သါအဃိန့ၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ ဘါသကိးတၢ်ဒီးပှၤလီၤဆီဒၣ်တၢ် ကစၢ်သးနကဆိၣ်ဂ့ၤဘၣ် ညါတစဲးထူမိၢ် နကဟ့ၣ်အီၤတၢ်အံၣ်တၢ်ဘါ ဟ့ၣ်အီၤတၢ်စိတၢ်ကမီၤ ခီဖျိသးလၢနၤကလံၤမၤတံာ်တာ်အီၤယံာ်လံ ကလံၤမၤတံာ်တာ်အီၤတခီဒီး ဘါထုကဖၣ်လၢအဝဲဒၣ်ကအိၣ်ဆူၣ်ချ့ထီၣ်က့ၤဒီး ဘၣ်ဆၣ်အိၣ်တဆူၣ်ထီၣ်ကတီၢ်ဒၣ်လဲာ် မ့ၢ်ပှၤလၢ ရ့ဒီးကစၢ်ယွၤဒီးသန့ၤသးဒီးတိၢ်လီၤတူာ်လီၤတဘျီဘၣ်အဃိ ပဆၢဂ့ၤဘၣ်အဖံ ဘၣ်ဆိၣ်လၢနၤတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဖံဆါ ဘါထုကဖၣ်လၢအဂီၢ်လီၤ. သးပှၢ်လံဘၣ်ဆၣ်မ့ၢ်ပှၤတဂၤလၢကစၢ်ဆိၣ်ဂ့ၤအီၤတၢ်အိၣ်ဆူၣ်ချ့ဂ့ၤမးဆိၣ်ဂ့ၤအီၤ ဘၣ်ဆိၣ်လၢနၤဒ်န့ၣ်အသိး ယွၤပကစၢ်ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးဖံမ့ၢ်လၢမ့ၢ်ဖံသရၣ်စီၤဝါမါ နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါလၢသးပှၢ်ဆၢကတီၢ် တုၤထီၣ်တၢ်ဆူးတၢ်ဆါတဆံတက့ၢ်ဒ်အိၣ်လီၤ. မၤဘျါက့ၤတၢ်ဆူးတၢ်ဆါတကးဒံးဘၣ် ယွၤပကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ကစၢ်ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးဖံမိၢ်ကၠိ နကဟ့ၣ်အီၤတၢ်အံၣ်တၢ်ဘါခီဖျိသးလၢနၤ လၢသးပှၢ်ဆၢကတီၢ်တကးဒံးဘၣ် လၢပသံသးဟံၣ်သူၣ်က့သးပှၢ်သ့ၣ်တဖၣ် ဘါထုကဖၣ်ဟ့ၣ်အီၤတၢ်အံၣ်တၢ်ဘါခီဖျိသးလၢနၤတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးအါန့ၢ်မုၢ်မုၢ် နကဟ့ၣ်အီၤတၢ်အံၣ်တၢ်ဘါဝဲစ့ၢ်ကီး ကစၢ်သးပထံၣ်ဘၣ်ကိးမုၢ်လၢဘူၣ်သကိးဘါသကိးတၢ်ဒီးပှၤ အါန့ၢ်မ့ၢ်ရံ နကဆိၣ်ဂ့ၤအီၤသကိးစံဘျဲၣ်လံ ကအိၣ်ဆူၣ်ချ့ပှဲၤဂံၢ်ပှဲၤဘါ ဆိၣ်ဂ့ၤဘၣ်ညါသရၣ်မုၣ်အ့ဆူၣ် ထံၣ်ဘၣ်လၢဘါသကိးတၢ်ဒီးပှၤလီၤ. ကစၢ်နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီး ဖုသရၣ်မၤကူၣ် ဖုသရၣ်ဖီဘီရှဲသ့ၣ်တဖၣ် နကဆိၣ်ဂ့ၤအီၤ လၢသးပှၢ်ဆၢကတီၢ် ဘၣ်ဘျုးဘၣ်ဆိၣ်လၢနၤတကး ထံၣ်ဘၣ်ဖိလံၤ နၢ်ဟူဖိလံၤသ့ၣ်တဖၣ် လဲၤတၢ်တၢ်မ့ၢ်တၢ်တီတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤလီၤဆီဆီ လၢကစၢ်သးဘိယွၤပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးဘိယွၤ နဆိၣ်ဂ့ၤတ့ၢ်လံအီၤလၢသးပှၢ်ဆၢကတီၢ်ဘၣ်ဆၣ် ကဲထီၣ်ဘၣ်ထိၣ်မူၤစီၤမူၤပှၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ် ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ညါမိၢ်ဒီးဟံၣ်ဖိပထံၣ်ဘၣ် ဘါသကိးတၢ်ဒီးပှၤကိးမုၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ ညါထံကီၢ်မိၢ်ပထံၣ်ဘၣ်လီၤ. နကဆၢဂ့ၤလၢတၢ်ထုကဖၣ် ဘၣ်ဘျုးဘၣ်ဆိၣ်လၢနၤ ပှဲၤဂံၢ်ပှဲၤဘါအိၣ်ဆူၣ်ချ့ဃုာ်ဒီး တံၤတဝါလ့ပၢ် ပဆၢဂ့ၤလၢတၢ်ထုကဖၣ်လီၤ. ကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးပရူးတ့တအိၣ်ဖုဖံသ့ၣ်တဖၣ်လၢသးပှၢ်ဆၢကတီၢ်လီၤ. လိၣ်တၢ်အံၣ်တၢ်ဘါခီဖျိသးနၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးညါဖီဘျုးသုးမုၢ်အမိၢ်ဖံအိၣ် 95 လံ နကဟ့ၣ်အီၤတၢ်အံၣ်တၢ်ဘါခီဖျိသးနၤ ကစၢ်ဘျုးပအိၣ်ဆူၣ်ချ့ ကစၢ်သးဘိယွၤမ့ၢ်တၢ်ဆိၣ်ဂ့ၤဖးဒိၣ်တခါလီၤအဃိ နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် အမိၢ်လၢဒ့န့ၢ်ပှၤတၢ် နကဟ့ၣ်အီၤတၢ်အံၣ်တၢ်ဘါခီဖျိသးနၤ ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီး ဖုဒံစတဲပၢ် နကဟ့ၣ်အီၤတၢ်အံၣ်တၢ်ဘါခီဖျိသးနၤဃုာ်ဒီး ကစၢ်သးဘိယွၤပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ်လၢကၠိကြၢးပှၤဖုစီၤရံၣ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၣ်တၢ်ဘါ 90 ဘျဲၣ်လံ ခီၣ်ကၢ်တခါအံၤ ကစၢ်ကမၤဘျါက့ၤ ဒ်သိးယွၤပကစၢ်ဆိၣ်ဂ့ၤဘၣ်ဖံလီရၤ နကဟ့ၣ်အီၤတၢ်အံၣ်တၢ်ဘါခီဖျိသးနၤစ့ၢ်ကီးန့ၣ်တက့ၢ်. ကစၢ်သးဘိဆိၣ်ဂ့ၤမၤစၢၤဘၣ်ညါသးဒူမိၢ်ပထံၣ်ဘၣ် ဘါသကိးတၢ်ဒီးပှၤကိးမုၢ်လီၤ. နကဟ့ၣ်အီၤတၢ်အံၣ်တၢ်ဘါ စံးဆၢသူၣ်ဆၢလၢမၤတံာ်တာ်ပှၤ နစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤအီၤ ဒ်န့ၣ်အသိးယွၤပကစၢ်ဆိၣ်ဂ့ၤဘၣ်တၢ်ကလုၢ်ထူဖံ နကဟ့ၣ်အီၤတၢ်အံၣ်တၢ်ဘါခီဖျိသးနၤ နကလံၤထီၣ်လီၤ. သးပှၢ်အဃိ ကစၢ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါအံၤ တနံၤအံၤ ကစၢ်သးဘိယွၤဧၢ မ့ၢ်ဒၣ်ကစၢ်အဘျုးအဖှိၣ်လီၤ. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢပာ်ဖှိၣ်သးလၢတၢ်သးတဖျၢၣ်ဃီလၢတၢ်လီၢ်အါပူၤလၢဃ့သ့ၣ်ညါထီၣ်တၢ်လၢကစၢ်သးဘိယွၤလၢတၢ်သးတဖျၢၣ်ဃီအံၤ ကစၢ်ဧၢ ပနာ်သပှၢ်ကတၢၢ်လၢကစၢ်ဧၢ ကမ့ၢ်တၢ်လုၢ်ဒၢမူစီဆှံအဂီၢ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပဖုလုၢ်မီၢ်လၢအခီၣ်လုၢ်ကိၣ်ဆါ ကစၢ်ကမၤဘျါက့ၤဒ်န့ၣ်အသိး ကစၢ်သံအ့ၣ်ဒြူပၢ်ညါအ့ၣ်ဒြူမိၢ် နကဟ့ၣ်အီၤတၢ်အံၣ်တၢ်ဘါခီဖျိသးနၤ ကအိၣ်ဆူၣ်ချ့ပှဲၤပှဲၤဘၣ် ဘၣ်ဘျုးဘၣ်ဆိၣ်လၢနၤ ဃုာ်ဒီးကစၢ်သးဘိယွၤဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဒီပုၢ်ဝဲၢ်လၢမ့ၢ်ဒၣ်ကစၢ်သံအ့ၣ်ဒြူမိၢ် သံအ့ၣ်ဒြူပၢ် ကစၢ်နကဟ့ၣ်အီၤတၢ်အံၣ်တၢ်ဘါခီဖျိသးလၢနၤ 80 ဘျဲၣ်လံ နကဆိၣ်ဂ့ၤ အဖုအီဖံအခံဂၤလၢကဘၣ်စလဲတကးဒံးဘၣ် ကစၢ်ယွၤပစၢ်ယွၤမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်မဲာ်ညါဖံဆၢဖီမိၢ်န့ၣ် ကဲထီၣ်တၢ်အဲၣ်တၢ်ဘါခီဖျိသးလၢနၢ်ဃုာ်ဒီး ကစၢ်သးဘိယွၤဧၢ, ဆိၣ်မၤစၢၤဘၣ်စ့ၢ်ကီးဒ်တက့ၢ်ကံပၤန့ၣ် ကဲထီၣ်တၢ်အဲၣ်တၢ်ဘါ ဆိၣ်မၤစၢၤစ့ၢ်ကီးပအိၣ်ဒီး ကစၢ်သးသူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ်နကဆိၣ်ဘၣ် ကစၢ်သးသရၣ်ဆါမိၢ်မ့ၢ်ဂ့ၤ ဘါထုကဖၣ်စ့ၢ်ကီးလၢအဖံအဲၣ်မူမိၢ်မ့ၢ်ဂ့ၤ ဒ်န့ၣ်အသိးဆိၣ်ဒီးမၤစၢၤသရၣ် ပဘါထုကဖၣ်လၢစီၤအဲၣ်ခုၣ်အမိၢ်မ့ၢ်ဂ့ၤ ဒ်န့ၣ်အသိးယွၤပစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ်သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်မဲာ်ညါ နကဆိၣ်မၤစၢၤဘၣ်စ့ၢ်ကီးဒ်သူၣ်က့သးပှၢ်သ့ၣ်တဖၣ် ကိးဂၤဒဲးကဘၣ်ဆိၣ်လၢနၤ ပှဲၤဂံၢ်ပှဲၤဘါ ကစၢ်သးဘိ ဘါထုကဖၣ်လၢကီၢ်ကၠံမိၢ်လၢသးပှၢ်ဆၢဒီးနကဆိၣ်ဂ့ၤအီၤ ဃုာ်ဒီးကစၢ်သးဘိယွၤပဆၢဘၣ်စ့ၢ်ကီးဒ်ညါထူၣ်ဖၢပူမုၢ်နကဲထီၣ်တၢ်အဲၣ်တၢ်ဘါခီဖျိသးညါမိၢ်ထံၣ်ဘၣ်ကိးမုၢ်လၢတၢ်ဘူၣ်တၢ်ဘါလီၤ ဆိၣ်ဂ့ၤအဝဲအိၣ်ဒီးသူၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ်ယွၤပကစၢ်ဧၢ ဆၢဂ့ၤဒီးဆၢဝါဘၣ် ဆၢဂ့ၤဆၢဝါဘၣ်စ့ၢ်ကီးဒ်ကစၢ်အဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢတနံၤအံၤတၢ်ဘူၣ်တၢ်ဘါလီၤသ့ၣ်တဖၣ် ကစၢ်သးဘိယွၤလၢတနံၤအံၤ ဘိၣ်ဘံအီၤလၢတၢ်ထုကဖၣ်ဆၢဂ့ၤဆၢဝါလိာ်ပသးဒ်ကစၢ်အကလုၢ်ကထါအသိး နကဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်ကိးဂၤဒဲး ဘၣ်ဘၣ်ဆိၣ်လၢနၤအိၣ်ဒီးလဲၤဃုာ်တၢ်ဒီးဟ့ၣ်အီၤတၢ်ကူၣ်သ့ ဒ်န့ၣ်အသိးကစၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘါထုကဖၣ်စ့ၢ်ကီး လၢပအိၣ်ဒီးပညါဘဲအဝဲဒၣ်ကစၢ်အိၣ်လၢကၠိကရၢၢ်ခါဒံးဘါယွၤဆူမၤစူၢ်က့ၤ ခီဖျိတၢ်ကစၢ်ဆါဟူဘၣ်ကတီၤသးတၢ်ကိးကိးဆူၣ်ချ့ ဆိၣ်ဂ့ၤသရၣ်ဘံယၤမ့ၢ်အမိၢ်လၢအသး 100 ဘျဲၣ်မ့ၢ်ဂ့ၤ ဒ်န့ၣ်အသိးဘါထုကဖၣ်လၢဖံဝဲကၠံ ကစၢ်သးဘိနကဆိၣ်ဂ့ၤအီၤ နကဲထီၣ်တၢ်အဲၣ်တၢ်ဘါဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤပအိၣ်စ့ၢ်ကီးဒီးန့ၣ် တၢ်ဂ့ၢ်အဖုဘါထုကဖၣ်လၢအဂီၢ် နကဲထီၣ်တၢ်အဲၣ်တၢ်ဘါခီဖျိသးလၢနၤ ဘၣ်ဘျုးဘၣ်ဆိၣ်လၢနၤ ဒ်န့ၣ်အသိးကစၢ်သးဘိစံးက့တၢ်ဆါဆါလၢမၤတၢ်ကစၢ်ကမၤဘျါက့ၤဆိၣ်ဘၣ်စ့ၢ်ကီးဒ်ဘါထုကဖၣ်စ့ၢ်ကီးလၢသရၣ်မုၣ်ထံမူအမိၢ်သးပှၢ်အဂီၢ်လီၤ. နကဲထီၣ်တၢ်အဲၣ်တၢ်ဘါဖံသးပှၢ်လံ ဘၣ်ဆၣ်ကစၢ်ဘျုးအိၣ်ဆူၣ်အိၣ်ချ့ဆိၣ်ဘၣ်ဖံပျဲစ့မိၢ် နလီၤလၢ 82 လံ နကဆိၣ်ဂ့ၤဆိၣ်ဘၣ်စ့ၢ်ကီးဒ်ဖံဖဲထူဘါထုကဖၣ်လၢအစု လၢဘၣ်တြီဃာ်စတံတခါသုတသံၣ်ဒံး ကစၢ်ကမၤဘျါက့ၤကအိၣ်ဆူၣ်အိၣ်ချ့လီၤက့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်တၢ်သးကညီၤဆူနၤ ဒီးဘါထုကဖၣ်စ့ၢ်ကီး လီၤဆီဒၣ်တၢ်ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် ကစၢ်သးဘိဖုစီၤရ့ၣ်စ့ၢ်ကီးလၢမဲာ်ညါတဘိဖါတံၢ်စ့ၢ်ကီး နကဲထီၣ်တၢ်အဲၣ်တၢ်ဘါအဝဲစ့ၢ်ကီး ကစၢ်သးဘိယွၤလၢအဆိပူၤဒီးထံအဃိ ဘါထုကဖၣ်လၢကစၢ်နကတဲာ်ကတီၤနကဆိၣ်ဂ့ၤအီၤ ယွၤတၢ်အဲၣ်တၢ်ဘါဆိၣ်ဘၣ်သရၣ်စၢ်စံၣ်လၢအပၢ်လၢဟဲအိၣ်ကဒုစ့ၢ်ကီး နကဆိၣ်ဂ့ၤအီၤ အိၣ်ဒီးသးတၢ်ပျံၤတၢ်ဖုး အိၣ်ဒီးကလံၤတၢ်မၤတံာ်တာ်ဒီးမ့ၢ်ပှၤလၢဘၣ်ယိၣ်တၢ်ထီဘိလီၤ. ဘါထုကဖၣ်လၢအဂီၢ်ဒီးနကဆိၣ်ဂ့ၤအီၤ နကဲထီၣ်တၢ်အဲၣ်တၢ်ဘါခီဖျိသးလၢနၤဒီးကအိၣ်ဆူၣ်အိၣ်ချ့ထီၣ်က့ၤဆိၣ်ဂ့ၤသရၣ်စံၣ်စံၣ်ကၠီ အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ ဖုဖံခံဂၤ 80 ဘျဲၣ်ခံဂၤလၢာ် ဖု 95 နံၣ်လံ ဘၣ်ဆၣ်စံးအသးခု နကဆိၣ်ဂ့ၤဘၣ်ဖုဖံခံဂၤတကးဒံးဘၣ် ကစၢ်တလါညါအံၤ 12 သီန့ၣ် အိၣ်ဒီးလံာ်ဖိတၢ်တ့တၢ်ဖျီလီၤ. နကဆိၣ်ဂ့ၤဘါထုကဖၣ်အါလီၤဆိစ့ၢ်ကီး ကစၢ်ဖိမုၣ်ဖိခွါခံဂၤအံၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးဖုဒီပုၢ်ဝဲၢ်ဘု ဒီပုၢ်ဝဲၢ်ခွါ ကိၣ်ဘုစဲး မံၤပှၢ်ပိာ်ခွါ နကဲထီၣ်တၢ်အဲၣ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်ဒီးတၢ်သးကညီၤဆူနၤဒီးဘါထုကဖၣ် လီၤဆီဒၣ်တၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်သးဘိယွၤအိၣ်လၢကစၢ် မဲာ်ညါသ့ၣ်တဖၣ်ကိးဂၤဒဲး နကဲထီၣ်တၢ်အဲၣ်တၢ်ဘါဒိၣ်ကတၢၢ် ကစၢ်သးဘိယွၤဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢကစၢ်သးလိၣ်ကစၢ်တၢ်ဘိၣ်ဘံအီၤမၤစၢၤအီၤ ဟ့ၣ်အီၤတၢ်အဲၣ်တၢ်ဘါလၢ သးပှၢ်ဆၢကတီၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘါထုကဖၣ် လီၤဆီဒၣ်တၢ်ပအိၣ်စ့ၢ်ကီးဒီးဖံအ့ဖြ့ၣ်မိၢ် နကဲထီၣ်တၢ်အဲၣ်တၢ်ဘါဒီးအဝဲၢ်ခွါလၢအမ့ၢ်ဖုသးရဘီပၢ် ဘါထုကဖၣ်လၢအဂီၢ်ကအိၣ်ဆူၣ်အိၣ်ချ့ဖုအိၣ် 90 ဘျဲၣ်လံ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်သးဝဲတံၢ်စၣ်တံၢ်လၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤအါန့ၢ်အါရှၢလီၤ. ဘါထုကဖၣ်လၢအဂီၢ်လီၤ မ့ၢ်ပှၤလၢဟူးဟူးဂဲၤဂဲၤ လၢသးစူၤဒိၣ်မး ဘၣ်ဆၣ်က့ဘၣ်ကွၢ်ဆၢၣ်တၢ်ဆူးတၢ်ဆါ ကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအံၤ ကစၢ်သးဝဲတၢ်အီၣ်တၢ်အီသ့ၣ်တဖၣ်ဒၣ်လဲာ်ဘၣ်အီၣ်ဒံးလၢပာ်လီၤအဃိ ဘါထုကဖၣ်လၢဝၤလၢအံးထွဲကွၢ်ထွဲ နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီးလၢညါစံးဘၣ်မိၢ်အဂီၢ်လီၤ. နကဲထီၣ်တၢ်အဲၣ်တၢ်ဘါခီဖျိသးလၢနၤ ဒ်သိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဆၣ်ဖိပှၤသူၣ်က့သးပှၢ်သ့ၣ်တဖၣ်လၢလီၤကျဲသနၢၣ်တဂၤဘၣ်တဂၤစုာ်စုာ် နကဆိၣ်ဂ့ၤဖံကူမ့ၢ်ဂ့ၤ ဖံဖီဒိၣ်မ့ၢ်ဂ့ၤ ဒီးတကးဒံးဘၣ်ယွၤပကစၢ်ဧၢ ပဆိၣ်ဂ့ၤဖံသီထူ နကဲထီၣ်တၢ်အဲၣ်တၢ်ဘါဒ်န့ၣ်အသိး ညါလဲၤသီဒီးဒူၣ်ဖိထၢဖိကဘၣ်ဆိၣ်ဂ့ၤလၢနၤ ဃုာ်ဒီးဘါထုကဖၣ်စ့ၢ်ကီးလၢဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်ကိးဒူၣ်နီၢ်ဂၤဒဲး ကဘၣ်ဘျုးဘၣ်ဆိၣ်လၢနၤ အံးထွဲကွၢ်ထွဲပၢဆှၢဆိၣ်ဂ့ၤမၤစၢၤဘၣ်အီၤန့ၣ်တက့ၢ်. ဘါထုကဖၣ်လီၤဆီဒၣ်တၢ်ကစၢ်သးမၤမါအဂီၢ် နကဆိၣ်ဂ့ၤအီၤ တကးဒံးဘၣ်အဝဲသးပှၢ်လံ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢကစၢ်သးဘိယွၤ နကအံးထွဲကွၢ်ထွဲပၢဆှၢဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးညါထံဖီလၢဘၣ်တြီသးလၢစဲးမ့ၢ်ဂ့ၤ ဘါထုကဖၣ်စ့ၢ်ကီးလၢအပူၤပိာ်မုၣ်လၢ ကစၢ်သးကလံၤမၤတံာ်တာ်အီၤမ့ၢ်ဂ့ၤ ဘါထုကဖၣ်စ့ၢ်ကီးလၢ ဖံအမလ့ၣ်ဖံ 90 ဘျဲၣ်လံ နကဆိၣ်ဂ့ၤဆိၣ်ထံလုၢ်ပှ့ၤဒီးအမိၢ်သးပှၢ်မ့ၢ်ဂ့ၤ တကးဒံးဘၣ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ် ကစၢ်သးဘိယွၤပအိၣ်စ့ၢ်ကီး တံၤသကိးဖးလ့မုၢ်ဝၤပိာ်မုၣ် နကဟ့ၣ်အီၤတၢ်အဲၣ်တၢ်ဘါလၢသးပှၢ်ဆၢဒီးကနၢ်ဟူက့ၤတၢ် ကနၢ်ဟူတၢ်ဂ့ၤဆဲးစကဲဒီးမၤလၤကပီၤနၤလၢလီၤကျဲသနၢၣ်ခဲလၢာ်ခဲဆ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်တၢ်သးကညီၤဆူနၤ ဒီးဘါထုကဖၣ်စ့ၢ်ကီးလၢကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ ကစၢ်သးဘိယွၤ နကဟ့ၣ်အီၤတၢ်စိတၢ်ကမီၤခီဖျိသးလၢနၤ ဒီးနကံၢ်ထိၣ်ကီၢ်ထွဲ ပဆှၢစ့ၢ်ကီးကစၢ်တၢ်ကတဲာ်ကတီၤတၢ်သုးကလဲၤ လၢကစၢ်သးပူၤဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကဲထီၣ်ဒိၣ်ထီၣ်ထီဒိၣ်မးအဃိ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်ဒီး ကစၢ်ပဆၢဂ့ၤအီၤဒ်ကစၢ်အကလုၢ်ကထါအသိး ကဘၣ်ဆိၣ်ဂ့ၤလၢနၤကိးဂၤဒဲး. နကံၢ်ထိၣ်ကီၢ်ထွဲ ပဆှၢစ့ၢ်ကီးဒီးမၤစၢၤဘၣ်စ့ၢ်ကီး ပအိၣ်ဒီးဖံဖီဂ့ၤ ကစၢ်သးစ့ၢ်ကီးဒ်တၢ်ကဒုနက့ၤအီၤတၢ်ဂံၢ်တၢ်ဘါလၢသးပှၢ်ဆၢထၢၣ်အကလံၤမၤတံာ်တာ် ဘါထုကဖၣ်စ့ၢ်ကီးလၢကွၢ်ဒူမူခိၣ်ဆိၣ်ချ့ ပှၤဂံၢ်ပှၤဘါဘၣ်ဘျးစလၢတံၤ ပကမီၤကွံာ် ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးတံၤအဲၣ်ဝါ နက့ၤအီၤတၢ်ဂံၢ်တၢ်ဘါခီဖျိသးလၢနၤ ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤတၢ်အိၣ်လၢကစၢ်အမဲာ်ညါ ပဆှၢဘၣ်စ့ၢ်ကီးဒ် ကစၢ်သးဘိယွၤမိၢ်လၢနီၢ်ခိပၢ်လၢနီၢ်ခိနီၢ်သးသ့ၣ်တဖၣ် ကအိၣ်ဆိၣ်ချ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ သးအိၣ်ဘါထုကဖၣ်စံးဘျုးက့ၤကစၢ်ယွၤဒိၣ်မး လၢကစၢ်ယွၤအဘျုးအဖှိၣ်အဃိ ကစၢ်ဧၢ ပဝဲသ့ၣ်တဖၣ်ပယီၤဝဲဒၣ် လီၢ်ဆ့ၣ်နီၤဒီးတၢ်ဒါသ့ၣ်တဖၣ်ခဲလၢာ် ပှၤလၢအမၤအူမၤတီၢ်သ့ၣ်တဖၣ် နကဆိၣ်ဂ့ၤဘၣ်မး ဒိရၣ်က့ၤဒီးဒူၣ်ဖိထၢဖိသ့ၣ်တဖၣ်ကိးဂၤဒဲး တၢ်လၢာ်ဘူၣ်လၢာ်စ့ၤဒုကအိၣ်လီၤ. ဒီးတနွံညါအံၤ ပစံးဘျုးနၤဒိၣ်မးလၢပအိၣ်ဒီးခရံာ်တၢ်အိၣ်ဖှိၣ်အံၤ ကစၢ်အမုၢ်တနံၤလၢကစၢ်ကတဲာ်ကတီၤန့ၢ်ပှၤဒ်ပမ့ၢ်ဒၣ်ခရံာ်အနီၢ်ခိ လၢပကမၤလၤကပီၤက့ၤကစၢ်လၢမ့ၢ်ဒၣ် 23 ဂီၤတဂီၤအံၤ ဆိၣ်ဂ့ၤဘၣ်စ့ၢ်ကီးပအိၣ်ဒီးသရၣ်သရၣ်မုၣ်သ့ၣ်တဖၣ်လၢကဟဲ ဟ့ၣ်ခီဟ့ၣ်နီၤဟ့ၣ်ဂံၢ်ဟ့ၣ်ဘါဒုးဆူၣ်ထီၣ်က့ၤပှၤကစၢ်အကလုၢ်ကထါခီဖျိလၢ ကစၢ်ကတိၤဆူတၢ်ဒီးပှၤခီဖျိလၢအဝဲသ့ၣ်ဒီးပအိၣ်စ့ၢ်ကီးဒီးကရူၢ်သ့ၣ်တဖၣ်လၢကကတဲာ်ကတီၤကၠီသကိးတၢ်တၢ်မၤလၤကပီၤကစၢ်ယွၤ ဒီးတကးဒံးဘၣ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးပှၤမၤသကိးတၢ်သ့ၣ်တဖၣ်လၢမ့ၢ်ဒၣ်ပှၤမုၣ်ကရၢခိၣ်နၢ်သ့ၣ်တဖၣ်ဒီး ပှၤမၤသကိးတၢ်လၢပှၤမုၣ်သနၢၣ်သ့ၣ်တဖၣ် ပအိၣ်ဒီးတလဲၤစၢၤကရၢခိၣ်နၢ်လီၤသးစၢ်တၢ်အိၣ်ဖှိၣ်သရၣ် နကဆိၣ်ဂ့ၤအီၤ ပအိၣ်ဒီးဖိဆံး ဒီးဒိၣ်ကတၢၢ်သရၣ်မုၣ်စ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါ နၢ်ဟူတဘျီဘျီကစၢ်သးဝဲဒၣ်အိၣ်စ့ၢ်ကီးဒီးတၢ်ပျံၤတၢ်ဖုးအဃိ ဘါထုကဖၣ်လၢသရၣ်မူၡ့အဂီၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကစၢ်သးခးတၢ်သရၣ်သရၣ်မုၣ်သ့ၣ်တဖၣ် ကစၢ်သးဘိယွၤဧၢ ဒ်န့ၣ်အသိး Saturday School သရၣ်သရၣ်မုၣ်သ့ၣ်တဖၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပှၤမၤတၢ်သးခုကစီၣ်လၢမ့ၢ်တၢ်မၢလီၤသရၣ်သရၣ်မုၣ်သ့ၣ်တဖၣ် သရၣ်ကျိၤဝါဒီးသရၣ်မုၣ်စံၣ်စ့ၣ်သ့ လၢလဲၤလီၤသးလၢအ့ယွၤလ့ ကစၢ်သးဘိယွၤ ခဲအံၤဒ်တၢ်အိၣ်သးဃဲက့ၤ အိၣ်ဒံးဖံဘၣ်ဆၣ်ပသးခုလၢမၤသကိးဘၣ်တၢ် ဒ်သိးပအိၣ်စ့ၢ်ကီးသရၣ်မုၣ်လၢပှဲၤဖီလီၤ အဝဲတၢ်ဆိၣ်တၢ်လီၤအိၣ်ဝဲဒၣ်သ့ဒံးအဃိ ကစၢ်ဘါထုကဖၣ်သ့တမ့ၢ်ပှၤတဂၤလၢသုးတၢ်တဂ့ၤ ကစၢ်မ့ၢ်တဂီၢ်မ့ၢ်ပှၤတဂၤလၢယွၤအလၤကပီၤ အိၣ်ဖျါထီၣ်လၢတၢ်ကိးမံၤဒဲးကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်တၢ်သးကညီၤဆူနၤ ဘါထုကဖၣ် ဆၢဂ့ၤဆၢဝါဒီးစံးဘျုးက့ၤကစၢ်ယွၤလၢကစၢ်ကတဲာ်ကတီၤန့ၢ်ဝဲဒၣ် တနံၤညါအံၤ ပဝဲသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါသ့ၣ်တဖၣ် လီၤဆီဒၣ်တၢ်ပသးအိၣ်ဘါထုကဖၣ်လၢပတံၤ ပဘါထုကဖၣ်တ့ၢ်လံ ပတံၤဖိကစၢ်ပၢ်လၢအမ့ၢ်ဒၣ်ကစၢ်သးဘိယွၤ နကဆိၣ်ဂ့ၤမၤစၢၤဘၣ်စ့ၢ်ကီးတံၤစီၤလး အဝဲဒၣ်ခဲအံၤ 80 ဘျဲၣ်ဒီးဘၣ်ထီၣ်တၢ်ဆါဟံၣ် ခီဖျိတၢ်သးပှၢ်တၢ်ဆူးတၢ်ဆါအဃိလီၤ. အဝဲအိၣ်ဒီးစံးက့တၢ်ဆူးတၢ်ဆါ ကစၢ်ဘါထုကဖၣ်ကစၢ်ကမၤဘျါက့ၤတကးဒံးဘၣ် အိၣ်စ့ၢ်ကီးဂီၤကလံၤတၢ်ဆူးတၢ်ဆါလၢမၤတံာ်တာ် တနံၤညါအံၤပပာ်ထီၣ်ခရံာ်လၢကစၢ် လၢကမၤဘျါက့ၤဖိခွါတဂၤ ကစၢ်ဖိတဂၤအံၤအတၢ်ဆူးတၢ်ဆါခဲလၢာ်ခဲဆ့ ဒီးပညါကလၢထူမုၢ်လီၤ. ပနၢ်ဟူလၢဘၣ်ထီၣ်တၢ်ဆါဟံၣ်ခီဖျိလၢအသးဝဲဒၣ်တမုာ်ဘၣ်, ဒီးကစၢ်သးဘိယွၤအပူၤကွံာ်ဘၣ်ထီၣ်တၢ်ဆါဟံၣ်ခီဖျိလၢသးတၢ်ဂံၢ်စၢ်ဘါစၢ်အဃိလီၤ. ဟိစၢ်ဧၢ, နကဆိၣ်ဂ့ၤမၤစၢၤဘၣ်အတံၤအညါခံဂၤလၢ ဘါထုကဖၣ်ဘိၣ်ဘံအီၤလၢတၢ်ထုကဖၣ်ကိးမုၢ်လီၤ. အိၣ်ဒီးသွံၣ်ထီၣ်အဃိ သးဆူးတၢ်ဆါအဃိ ဘါထုကဖၣ်လၢအီၤခံညါစ့ၢ်ကီး ကစၢ်လိၣ်တၢ်ဂံၢ်တၢ်ဘါလီၤဆီခီဖျိသးဃုာ်ဒီးတံၤ နကဲတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဝဲလၢမ့ၢ်ကစၢ်ဖိမုၣ်ဖိသ့ၣ်တဖၣ်, မ့ၢ်ဖိသ့ၣ်တဖၣ်လၢကစၢ်သးဘိယွၤဒိးပၢဒိးဆှၢဘၣ်ဘျုးဘၣ်ဆိၣ်လၢနၤ ပပှၤကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤဒီးဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢမၤလၤကပီၤကစၢ်ယွၤဒီးဘူၣ်ထီၣ်ဘါထီၣ်ကစၢ်ယွၤဒူၣ်ဖိထၢယံၤဖိဃီဖိသ့ၣ်တဖၣ်တၢ်ဖံးတၢ်မၤ ကစၢ်ဘါထုကဖၣ်လီၤ. ပဒီပုၢ်ဝဲၢ်တနီၤမ့ၢ်ကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးတၢ်တပှၤ နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကအိၣ်ဆူၣ်အိၣ်ချ့ တၢ်ကီတၢ်ခဲဒုးအိၣ်ကဘၣ်ဆၢတဲာ်တၢ်အိၣ်အါမံၤ နကဆိၣ်ဂ့ၤဝဲသ့ၣ်. ပအိၣ်စ့ၢ်ကီးဒီးပှၤမၤပဒိၣ်တၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး. ပဒီပုၢ်ဝဲၢ်တနီၤကစၢ်မ့ၢ်ပှၤလၢမၤ company တၢ်ဖံးတၢ်မၤ တနီၤမၤ NGO တၢ်ဖံးတၢ်မၤ တနီၤကူၣ်လဲၤမၤကၤ တနီၤကစၢ်သးအိၣ်ခူၣ်လၢာ်ခူၣ်ထူ လဲၤတၢ်ကျဲၤတၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤ တၢ်ဘၣ် တၢ်တတၢတနါအကလုာ်ကလုာ်ဒီးတကးဒံးဘၣ် ယွၤပကစၢ်ဆိၣ်ဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢတနီၤကစၢ်လဲၤဖံးလဲၤမၤထံဆၢကီၢ်ဆၢ တနီၤလၢထံဂၤကီၢ်ဂၤဒီးတကးဒံးဘၣ် ကစၢ်ဖဲအဝဲသ့ၣ်တုၤလီၤ ကမ့ၢ်ပှၤလၢပာ်ဒိၣ်နၢ်ဘူၣ်သကိးဘါသကိးယွၤလၢကမ့ၢ်ဖိသ့ၣ်တဖၣ်လၢယွၤအလၤကပီၤကအိၣ်ဖျါထီၣ်လၢတၢ်အိၣ်သးခဲလၢာ်အဖီခိၣ်ကသ့ မၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ်လၢမၤဆံးမၤဝဲသ့ၣ်တဖၣ် မၤသဲးဆီၣ်ကရၢၢ်တၢ်ဖံးတၢ်မၤဒီးတကး ပဒီပုၢ်ဝဲၢ်သ့ၣ်တဖၣ် မၤသ့ၣ်တၢ်ဖံးတၢ်မၤသ့ၣ်တဖၣ်လီၤ. ပဆၢဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်ခွါ volunteer အကဆီတဒု ကစၢ်ဘှါက့ၤဂ့ၤဘၣ်ဘၣ်ဒီးမၢက့ၤကန့ၢ်ကသ့ကဘၣ်လီၤဘၣ်စး ပဒီပုၢ်ဝဲၢ်စီၤဆါဆှၢကဆီကတုၤဂ့ၤဂ့ၤဘၣ်ဘၣ် မၤစၢၤဘၣ်န့ၣ်တက့ၢ်. ဘါထုကဖၣ်အါလီၤဒ်လၢကစၢ်စီၤဒ်န့ၣ်အသိး ပအိၣ်စ့ၢ်ကီးဒီးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဖိလံၤသ့ၣ်တဖၣ်လီၤဆီဒၣ်တၢ် ကန့ၢ်ဝဲလၢတၢ်သူၣ်ကသီ နကဆိၣ်ဂ့ၤတၢ်ဘၣ်လီၤဘၣ်စးကမၤအသး, ဒီးတကးဒံးဘၣ် ကစၢ်သးဘိယွၤဧၢ စံးဘျုးနၤဒိၣ်မးလၢပဒီပုၢ်ဝဲၢ်သ့ၣ်တဖၣ်လၢတၢ်ဖံးတၢ်မၤတၢ်ဝဲစံးလၢလီၢ်ကျဲသနၢၣ်ဒီး company သ့ၣ်တဖၣ်လၢမၤသကိးကဒီးတၢ်သူၣ်တီသးရၤ, ဒီးတံၤဆၢကတီၢ်အဝဲသ့ၣ်ကဘၣ်ကဒိးန့ၢ်ဘၣ်က့ၤဘူးလဲက့ၤဘၣ်မၤလၤကပီၤနၤ ဃုာ်ဒီးဟံၣ်ဖိဃီဖိသ့ၣ်တဖၣ်လၢဘၣ်ထွဲဒီးအဝဲသ့ၣ်တဖၣ်အါတက့ၢ် ပအိၣ်လၢတၢ်လီၢ်တတီၤအံၤဒ်မ့ၢ်ပှၤမၤသ့ၣ်ဝၣ်ကဆီတၢ်ဖံးတၢ်မၤလီၤဆှံ ပှၤမၤသ့ၣ်ဝၣ်ကဆီတၢ်ဖံးတၢ်မၤကိးဂၤဒဲးစ့ၢ်ကီးန့ၣ်တက့ၢ် ပထံၣ်ဘၣ်မၤအဲၣ်မူလၢဘါသကိးတၢ်ဒီးပှၤအိၣ်ဒီးတၢ်သးအံၣ်တၢ်စှၤဆါ ကစၢ်ကမၤဘျါက့ၤ ညါတဘိမ့ၢ်ဂ့ၤ ကစၢ်အမိၢ်လၢဒ့နပှၤတၢ်မ့ၢ်ဂ့ၤ တကးဒံးဘၣ် ကစၢ်ပဒီပုၢ်ဝဲၢ်နီၢ်တၢ်သးအံၣ်တၢ်စှၤဆါမၤတံာ်တာ်ဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤဒီးကစၢ်အိၣ်ဒ်နကလုၢ်ကထါအသိး နဆိၣ်ဂ့ၤတၢ်စှၤဆါခဲလၢာ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ်ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒီးပဖိခွါ လၢမ့ၢ်ဒၣ်ကလါလ့န့ၣ် အိၣ်ဒၣ် 17 နံၣ်လီၤ ကစၢ်သးဘိယွၤ ပှၤသးစၢ်လီၤဘၣ်ဆၣ် အဝဲတၢ်ဆူးတၢ်ဆါမၤတံာ်တာ် တၢ်မံထီၣ်ဖျါသ့ၣ်သးဆံးအကီး အဃိကစၢ်ဘါထုကဖၣ်လၢအဝဲဒၣ်အဂီၢ်လီၤ ဒီးပဘိၣ်ဘံတ့ၢ်အီၤလၢတၢ်ထုကဖၣ်အဃိ ပနာ်လၢကစၢ်အဘျုးအဖှိၣ်အဃိ ကစၢ်ကမၤဘျါက့ၤအီၤခီဖျိပှၤနစၢ်ဖိယ့ၣ်ၡူးခရံာ်မံၤ ဒီးတကးဒံးဘၣ်ယွၤပစၢ်ဆိၣ်ဘၣ်စ့ၢ်ကီး သရၣ်ဆၢဂ့ၤဝါမ့ၢ်ဂ့ၤ ပဒီပုၢ်ဝဲၢ်န့ၣ်ကီးဟဲအမါမ့ၢ်ဂ့ၤ ဒီးတကးဒံးဘၣ်ကစၢ်သးဘိယွၤ ဒီးပှၤဝဲလၢသ့ၣ်တဖၣ်လၢအိၣ်ဒီးတၢ်ထီၣ်တၢ်ဆှၢဆါ ကစၢ်ကမၤဘျါက့ၤအီၤလၢပှၤနစၢ်ဖိယ့ၣ်ၡူးခရံာ်အမံၤ ဒီးအံၤကတၢ်စိတၢ်ကမီၤဒီးကအိၣ်ဆူၣ်ချ့ဒီးက့ၤဂ့ၤဂ့ၤဘၣ်ဘၣ်အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢတနံၤညါအံၤ ကစၢ်သးဘိယွၤဘၣ်ဟ့ၣ်ခီဟ့ၣ်နီၤတၢ်ကိးဂၤဒဲး နကဆိၣ်ဂ့ၤအီၤ ဒီးကဘၣ်ဘျုးဘၣ်ဆိၣ်လၢကတိၤဆိတၢ် လၢအဝဲသ့ၣ်တဖၣ်ဒီးတၢ်လဲၤတၢ်က့ၤခဲလၢာ်ကဘၣ်ဆိၣ်လီၤဆီသရၣ်ဒိၣ်ကဲဘျုးမူ ကစၢ်အဝဲသ့ၣ်အိၣ်လၢလၢၢ်ဒိၣ်လီၤအဃိ ဘါထုကဖၣ် line သ့ၣ်တဖၣ်ကဂ့ၤဒီးလၢတၢ်ဟ့ၣ်ခီဟ့ၣ်နီၤ Bible study နကဆိၣ်ဂ့ၤအီၤတကးဒီး သရၣ်ဒိၣ်စိဒံကစၢ်ဘျုးဖှိၣ်ဟဲတုၤဂ့ၤဘၣ်လံ နကဆိၣ်ဂ့ၤအီၤ လၢတၢ်ဟ့ၣ်ခီဟ့ၣ်နီၤဃုာ်ဒီးမၤသးဘိ နကဆိၣ်ဂ့ၤအီၤတၢ်အိၣ်ဆူၣ်ချ့တကးဒီး သရၣ် Doctor ဖီလာ်စ့ နကဆိၣ်ဂ့ၤအီၤလၢတၢ်စ့ၢ်ကီးတၢ်ဖံးတၢ်မၤအိၣ်အါမးလီၤ. နကဆိၣ်ဂ့ၤတကးဒီးပဒီပုၢ်ဝဲၢ်လၢဘၣ်တီခိၣ်ရိၣ်မဲလၢလ့တၢ်အသီ 40 တၢ်ဘူၣ်တၢ်ဘါစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပကွၢ်ဒီးတၢ်သးကညီၤဆူနၤဒီးစံးဘျုးက့ၤကစၢ်ဒိၣ်မး လၢကစၢ်သးဘိယွၤတၢ်ဆိၣ်ဂ့ၤဆိၣ်ဝါ တၢ်အံးထွဲကွၢ်ထွဲအဃိန့ၣ် ကစၢ်ဧၢ ပအိၣ်ဒီးတၢ်မၢလီၤအသီတတီၤလၢအမ့ၢ်အူယ့ၣ်နီၣ်စ့ၢ်ကီး ဘါထုကဖၣ်လီၤ. ကစၢ်ပဘၣ် ကစၢ်အဘျုးဖှိၣ်အဃိ ပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်ဒီးပှၤလၢတၢ်ဟ့ၣ်အီၣ်ဃိာ်ပှ့ၤမ့ၢ်ဂ့ၤ ခဲတၢ်သူၣ်ထီၣ်ခးတၢ်အလီၢ်မ့ၢ်ဂ့ၤ နကဆိၣ်ဂ့ၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် လၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢ ကံပီတၢ်ဆူးတၢ်ဆါမၤတံာ်တာ်အီၤသ့ၣ်တဖၣ် တနီၤလၢလ့ဘဲနၤလီၤ. ဘါထုကဖၣ်လၢသရၣ် ပဘါထုကဖၣ်စ့ၢ်ကီးလၢ ပဒ့မနီၢ်စၢ်ယဲနက့ၤအီၤတၢ်အံးတၢ်ဘါခီဖျိသးလၢနၤ အဝဲအိၣ်စ့ၢ်ကီးအယံာ်ပျါလ့ဘဲနၤ ဘၣ်လဲၤပျးသးထီဘိလီၤ. နကဆိၣ်ဂ့ၤအီၤဆိၣ်ဂ့ၤမၤစၢၤသရၣ်အံၣ်စဲဝါ သရၣ်မုၣ်ရိစံသ့ ဒီးတကးပဒီပုၢ်ဝဲၢ်လါဂီၤစ့ ဒီးတကးပဒီပုၢ်ဝဲၢ် ပသးဖီဘါထုကဖၣ်လၢအဝဲသ့ၣ်အဂီၢ် ကစၢ်သးအိၣ်ဒီးစံးဆၢသုး အဝဲသ့ၣ်တဖၣ်အိၣ်ဝဲဒၣ်ဒီးသွ့လ့ဘဲနၤ ဘါထုကဖၣ်လၢအဝဲသ့ၣ်အဂီၢ် နကဆိၣ်ဂ့ၤအီၤ တကးဒံးဘၣ်ပစံးဘျုးကစၢ်ဒိၣ်မး ဖိမုၣ်ဆၢန့ၢ်သးမူလၢ ကစၢ်သးဘိယွၤပနၢ်ဟူဘၣ်လၢအမိၢ်တဲတတြီဘၣ်တၢ်သွံၣ်ယံာ်လံအဃိ ပစံးဘျုးယွၤဒိၣ်မးလီၤ. ဒ်သိးပအိၣ်စ့ၢ်ကီးဖိခွါအဲၣ်ထူတီ ဖိခွါ Sunshine သ့ၣ်တဖၣ်လၢအဝဲသ့ၣ်တဖၣ်မ့ၢ်ဖိသးစၢ်လၢ ဘၣ်တြီဝဲဒၣ်အသွံၣ် ကစၢ်သးဘိယွၤတလါဘၣ်တလါအဃိ ဘါထုကဖၣ်နစိကမီၤကမၤဘျါက့ၤအီၤခီဖျိနစၢ်ဖိယ့ၣ်ၡူးခရံာ်မံၤဃုာ်ဒီး ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပဖိတနီၤလၢအိၣ်ဒီးကစၢ်သးအသွံၣ်ဝါအါ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်ဒီး ကအိၣ်ဆူၣ်အိၣ်ချ့ဘၣ်ဘျုးဘၣ်ဆိၣ်လၢနသပှၢ်ပှၢ်ကသ့အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီး ဖိခွါဒါလီၤတံၢ်လၢကစၢ်သးကမူယၤပှၤဟးတသ့ဘၣ်န့ၣ် ကစၢ်လၢပှၤနစၢ်ဖိယ့ၣ်ၡူးခရံာ်ပနာ်သပှၢ်ကတၢၢ်လီၤ. လၢပှၤနစၢ်ဖိယ့ၣ်ၡူးခရံာ်မံၤ တၢ်ထူးတၢ်တီၤမ့ၢ်တအိၣ်ဒီးပှၤ လၢပှၤနစၢ်ဖိယ့ၣ်ၡူးခရံာ်တၢ်မၢဖိသ့ၣ်တဖၣ်ဝံၤဆၢထၢၣ် ပှၤဟးတသ့သ့ၣ်တဖၣ်အသိး ပဝံၤဆၢထၢၣ်က့ၤလၢတၢ်ထုကဖၣ်ယွၤအစိကမီၤကလီၤဘၣ်လၢအဝဲဒၣ်အလိၤတဟးထီၣ်က့ၤလၢက့ၤကန့ၢ် ဖိခွါ Bradley ဒီးခွါစၢ်လီၤလး ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးအီၤ တၢ်ဆူးတၢ်ဆါသ့ၣ်တဖၣ်လၢမၤတံာ်တာ်အီၤ ကစၢ်နကမၤဘျါက့ၤဒီးတၢ်ကအိၣ်ဆူၣ်အိၣ်ချ့ကပှဲၤဒီးတၢ်သးခုလၢပှဲၤ ဒီးတကးဒံးဘၣ်ယွၤပကစၢ်သးဘိ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ဘါထုကဖၣ် ဒီးပကွၢ်လီၤတၢ်သးကညီၤဆူနၤ ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပဘါထုကဖၣ် လၢကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိးလၢမ့ၢ်ထံကီၢ်တၢ်ဆီၣ်သနံးလၢပဒီပုၢ်ဝဲၢ်လၢကယၤကီၢ် ပဒီပုၢ်ဝဲၢ်လၢကီၢ်ဆီထံးသ့ၣ်တဖၣ် ပဒီပုၢ်ဝဲၢ်လၢကီၢ်ပယီၤတၢ်ခီ လၢကညီကီၢ်ဒီးတကးကီၢ်ချၢလွံၢ်ထူၣ်ဒီးကစၢ်သးဘိယွၤဧၢ ဘါထုကဖၣ်လၢတၢ်လီၢ်အါပူၤအါတီၤ ဖိလံၤသ့ၣ်တဖၣ် မၤကတနံၤဖိလၢနကူၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်လဲၤခါလၢကဘီယူၤအဃိ ဘါထုကဖၣ်လီၤ. တၢ်သ့ၣ်တဖၣ်အံၤကစၢ်ဧၢ မ့ၢ်ဒၣ်ဟီၣ်ခိၣ်စိကမီၤလီၤ. ဒ်သိးလီၢ်ကကျၢၤဂီၤ ကစၢ်သးဘိယွၤဧၢ ဒုးလီၤယၤလီၤသးလီၤ. ဘၣ်ဆၣ်တနံၤအံၤကစၢ်ဟီၣ်ခိၣ်အံၤအိၣ်လၢကစၢ်ယွၤအစုညါသးန့ၣ် ဒုးသ့ၣ်ညါအီၤ ဒီးကစၢ်သးဘိယွၤဧၢ မတၤမၤတၤတၢ်ဒီးကစၢ်ဒီးနၢၤတၢ်တအိၣ်နီတဘျီအဃိ ကစၢ်ဘါထုကဖၣ်စ့ၢ်ကီးလၢပအိၣ်ဒီး ကစၢ်ဖိမုၣ်ခွါသ့ၣ်တဖၣ်အကျါန့ၣ် ပဆၢဂ့ၤဘၣ်ကစၢ်သးဘိ ပအိၣ်ဒီး KBC ပှၤမၤသကိးတၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤအဝဲသ့ၣ်အတၢ်စံးတၢ်ကတိၤတၢ်မီထိၣ်ဒ်မ့ၢ်ဒၣ် We Three God ဟံးလီၤ. ပှၤမၤဘျါတၢ်ဒ်မ့ၢ်ဒၣ်ကစၢ်ယွၤလီၤ. အဃိကစၢ်တနံၤအံၤတၢ်ခဲလၢာ်န့ၣ်မ့ၢ်ဒၣ်ကစၢ်ယွၤအလီၤဆီဒၣ်တၢ်, ပဝဲဒၣ်မ့ၢ်ကစၢ်ဖိမုၣ်ခွါသ့ၣ်တဖၣ် ခီဖျိပှၤနစၢ်ဖိယ့ၣ်ၡူးခရံာ်ပူၤ ကစၢ်သးဘိယွၤ ထဲတမံၤပအိၣ်ဒီးတၢ်နာ်မၤန့ၢ်တၢ်ခဲလၢာ်သ့လံ. အဃိယွၤကစၢ်ဧၢ သးခုဒိၣ်မးလၢနကတဲာ်ကတီၤန့ၢ်ပှၤတၢ်လၢတၢ်ပှဲၤ တၢ်စိတၢ်ကမီၤတုၤဒၣ်ကီအမ့ၢ်ဒီးလၢပှဲၤလီၤ. အဃိကစၢ်သးဘိယွၤဧၢ တၢ်ဘျုးတၢ်ဖှိၣ်ဒိၣ်မးလၢပစံးဘျုးနၤဒိၣ်မးလၢနဟ့ၣ်ပှၤတၢ်အခွဲးတၢ်ယာ်လီၤ. ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ဘါထုကဖၣ်လီၤ. ကစၢ်သးဘိယွၤဧၢ မၤတသ့ဘၣ်, ဘၣ်ဆၣ်ကစၢ်ယွၤမၤသ့. ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤ ကုၢ်ထူအမိၢ်လၢ throat cancer တကးဒံးဘၣ်ပအိၣ်စ့ၢ်ကီး, ဒီးကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤ, ကစၢ်သးဘိယွၤဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီး ဒီပုၢ်ဝဲၢ်မုၢ်ဆၣ်လီၤအဲၣ်တကးဒံးဘၣ် ပဒီပုၢ်ဝဲၢ်မုၢ်အဲၣ် ကစၢ်သးဘိနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး အဝဲသ့ၣ်တဖၣ် မုၢ်အဲၣ်ဖီလၢအဝဲသ့ၣ်တဖၣ်ဘၣ်ထြီဒၣ် chemo တကးဒံးဘၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤဒ်န့ၣ်အသိး ကစၢ်ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးဘိယွၤဧၢ နကတဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါ ကစၢ်သးဘိနကဟ့ၣ်အီၤတၢ်စိတၢ်ကမီၤ ခီဖျိသးလၢနၤ ဒီးတကးဒံးဘၣ် ယွၤပကစၢ်ဧၢ ပစံးဘျုးနၤဒိၣ်မးလၢနကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ လီၤဆီဒၣ်တၢ်လၢကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ လၢကစၢ်သးဘိယွၤမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ဒီး အိၣ်ဒီးတၢ်စံးဘျုးစံးဖှိၣ်တကးဒံးဘၣ် အိၣ်ဒီးတၢ်ဒိးစဲးဝံသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ယွၤပကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် ဒီးကွၢ်ဒီးတၢ်သးကညီၤဆူနၤ ပတံၤ number လၢဘၣ်ထြီဒၣ် chemo တကးဒံးဘၣ် ပတံၤသရၣ်ဒိၣ် Timothy လၢဘၣ်ထြီဒၣ် chemo တကးဒံးဘၣ် ပတံၤ Joseph ဝါ ဘါထုကဖၣ်လၢအဂီၢ်လီၤ. တကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢပအိၣ်စ့ၢ်ကီးဒီးပဒီပုၢ်ဝဲၢ်ကီၢ်မူ အဝဲဒၣ်စ့ၢ်ကီးဘၣ်ကွၢ်ဆၢၣ်မဲာ်ဒီး cancer ကစၢ်သးဘိယွၤဧၢ မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်လၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ် ပဘါထုကဖၣ်ဘိးဘၣ်သ့ၣ်ညါ ယွၤကမၤဘျါက့ၤ ကယဲၢ်မ့ၢ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ဒီးတကးဒံးဘၣ် ကစၢ်သးဘိဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်ဒီးပဒီပုၢ်ဝဲၢ်စူထါမ့ၢ်ဂ့ၤ ပဒီပုၢ်ဝဲၢ်မလူလူ လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤသရၣ်မုၣ်နိနၤ ဘါထုကဖၣ်လၢအဝဲဒၣ်အဂီၢ်တကးဒံးဘၣ် ယွၤပကစၢ်ဧၢ ပအိၣ်ဒီးသရၣ်မုၣ်အ့ဘ့ၣ်န့စၢ် ပထံၣ်ဘၣ်ဘါသကိးတၢ်ဒီးပှၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဧၢ တၢ်ဆူးတၢ်ဆါဒီးတၢ်တြီမၤတံာ်တာ်အကလုာ်ကလုာ်သ့ၣ်တဖၣ်အံၤ ကစၢ်သးဘါထုကဖၣ်လၢကစၢ်စိကမီၤကမၤဘျါက့ၤအီၤဒီးကထူၣ်ဖျဲးထီၣ်က့ၤ ဒီးကအိၣ်ဆူၣ်ချ့ထီၣ်က့ၤ ဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤလၢတၢ်ခဲလၢာ်လၢကစၢ်ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤအဃိန့ၣ် ကစၢ်သးဘိယွၤဧၢ ပမ့ၢ်ဖိသ့ၣ်တဖၣ် လၢကစၢ်ယွၤပာ်လီၤပှၤလၢတၢ်လီၢ်တတီၤအံၤဒ်ပသ့ၣ်ညါ ကစၢ်ယွၤတပာ်ကမၣ်ပှၤနီတဘျီ မ့ၢ်ကီးကစၢ်ယွၤနလၤနကပီၤကအိၣ်ဖျါလၢတနံၤအံၤ တၢ်အိၣ်သးခဲလၢာ် တၢ်မၤသးခဲလၢာ် အဒိၣ်ကတၢၢ်ပခူၣ်ဝဲဒၣ် ထံပူၤတပူၤလၢပဒီပုၢ်ဝဲၢ်သ့ၣ်တဖၣ်လၢဟဲအိၣ်ကဒုသ့ၣ်တဖၣ် ကစၢ်ကဒိးန့ၢ်ထံအီၤလီၤ. ကစၢ်သးဘိယွၤ ခိၣ်ဒုးအိၣ်တခံသီသၢသီလံ. ကစၢ်သးဘိပနာ်လၢတအိၣ်ဘၣ်လၢာ်ဘၣ်ဘၣ်က့ၤ ကဖျိက့ၤဂ့ၤဘၣ်ဒီး ဆိကမိၣ်လၢကစၢ်ဘၣ်ဃုာ်ဖးယွၤလီၤ. လၢ 150 လၢအဖီခိၣ်လီၤ. အဃိဘါထုကဖၣ်လၢ 200 ဘၢၣ်စၢၤလီၤ. အဃိဘါထုကဖၣ် နကဆိၣ်ပှၤလၢခိၣ်တၢ်သ့ၣ် မ့တမ့ၢ်ပှၤစူၢ်က့ၤနာ်က့ၤဘၣ် မုၢ်တနံၤကမ့ၢ်ပှၤလၢသ့ၣ်ညါဆၢဂ့ၤကစၢ်အနီၢ်နီၢ်ကသ့ မၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ နကဟ့ၣ်ထီၣ်ကဒီးပၢဆှၢဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ် ဟ့ၣ်အီၤတၢ်စိတၢ်ကမီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ် ယွၤပကစၢ်ဧၢ စံးဘျုးနၤဒိၣ်မး မ့တမ့ၢ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ မ့တမ့ၢ်လၢကစၢ်ယွၤတၢ်အံးထွဲကွၢ်ထွဲပၢဆှၢပှၤ ကစၢ်သးဘိမၤတၢ်ဘျုးမၤတသ့ဘၣ်ဆၣ် ကစၢ်သးဘိယွၤ မ့တမ့ၢ်လၢကစၢ်ဒ် ပမၤတၢ်သ့ခဲလၢာ်ခဲဆ့ ခီဖျိလၢကစၢ်အဘျုးအဖှိၣ်လီၤ. ကစၢ်သးဘိတၢ်ဘျုးဒိၣ်မးလီၤ. ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်ဆီၣ်သနံးလၢမ့ၢ်စံးဆၢသူၣ်ဆၢသံၣ်ထီၣ် တၢ်ဆူးတၢ်ဆါတၢ်မၤတံာ်တာ်သ့ၣ်တဖၣ် ဘါထုကဖၣ်လီၤ. ကစၢ်သးညါ ဘါထုကဖၣ်တံၤသရၣ်ဒိၣ်ပနၢ်ဒိၣ် နကဆိၣ်ဂ့ၤအီၤဃုာ်ဒီးသရၣ်မုၣ်ဒိၣ် ဃုာ်ဒီးသရၣ်မုၣ်ဖီလူလူသးဖဲစ့သ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤမၤစၢၤစၢၤသူၣ်စၢၤ ကစၢ်ကမၤဘျါက့ၤ ဃုာ်ဒီးကစၢ်ပအိၣ်ဒီးညါအဲၣ်ခုမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤဃုာ်ဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးညါမဲာ်ယဲၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒ်န့ၣ်အသိး ယွၤပကစၢ်ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်သးဘိယွၤဧၢ ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢသံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ် အါမးလၢဘၣ်ကတီၤသးလၢတၢ်ကိးမံၤဒဲးလီၤ. အဃိကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ ဒီပုၢ်ဝဲၢ် မၤကဘျၣ်ဖဲညါ ကစၢ်ယွၤအဲၣ်တကးဒံးဘၣ် ကစၢ်မၤလ့ၤပတံၤသ့ၣ်တဖၣ် နကဆိၣ်ဂ့ၤအီၤဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢကစၢ်သးဘိယွၤဧၢ ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢသံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤအီၤလၢကအိၣ်ဆူၣ်အိၣ်ချ့က့ၤပှဲၤဒီးတၢ်သးခုလၢပှဲၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ထီၣ်တၢ်သးကညီၤဆူနၤဒီးဘါထုကဖၣ်လီၤဆီဒၣ်တၢ်အဖိအလံၤသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ တနံၤအံၤသုးဘူးသးလၢကစၢ်မဲာ်ညါဒီးကွၢ်ထီၣ်တၢ်သးကညီၤဆူနၤ ဘူၣ်ထီၣ်ဘါထီၣ်ကစၢ်ကိးဂၤဒဲး လီၤဆီဒၣ်တၢ်ကစၢ်သးဘိယွၤဖိသးစၢ်သ့ၣ်တဖၣ် ကအိၣ်ဒီးတၢ်ဒိးစဲးသ့ၣ်တဖၣ်မ့ၢ်ဂ့ၤ ဘါထုကဖၣ်လီၤ. ပအးလီၤဆိစ့ၢ်ကီးခရံာ်တၢ်အိၣ်ဖှိၣ်တဖုအံၤ ကစၢ်သးဘိယွၤ လါ March 4 သီပူၤစ့ၢ်ကီး တၢ်ဃုခါတၢ်မၤလိစးထီၣ်လံ. ကစၢ်သးသရၣ် လၢဒိၣ်ထူဒီးသးသရၣ်မုၣ်သ့ၣ်တဖၣ်လၢကနုာ်လီၤတၢ်ဃုခါတၢ်မၤလိတၢ်ဟ့ၣ်ခီဟ့ၣ်နီၤ ကွၢ်ဒီးနကဆိၣ်ဂ့ၤအီၤဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဖိတဆံးသ့ၣ်တဖၣ် ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါဒီးမၤချုးမၤဒၣ်ဒီးမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်လၢနၤပူၤစ့ၢ်ကီးဒီးတၢ်သိၣ်လိနဲၣ်ယုာ် တၢ်ဒ့မ့ၢ်ဂ့ၤ ကစၢ် vine ဒ့မ့ၢ် နကဆိၣ်ဂ့ၤမၤစၢၤဖိသ့ၣ်တဖၣ် ကမၤန့ၢ်တၢ်အဂ့ၤကတၢၢ်ကိးခါန့ၣ်ဒီး ပဒီပုၢ်ဝဲၢ်သ့ၣ်တဖၣ်လၢဟ့ၣ်လီၤသးလၢတၢ်သိၣ်လိဝဲသ့ၣ်တဖၣ်လၢ speaking သ့ၣ်တဖၣ် သရၣ်မုၣ်အ့စၢ်နံၣ် သရၣ်မုၣ်ဘီၡံ သရၣ်မုၣ်ဆံး တကးဒံးဘၣ်ပအိၣ်စ့ၢ်ကီး သရၣ်မုၣ်ဂ့ၤကၠီနံ ဒီးတကးဒံးဘၣ်ပအိၣ်စ့ၢ်ကီးဒီး သရၣ်မုၣ်သ့ၣ်တဖၣ် သရၣ်မုၣ်ဒိၣ်ဂ့ၤထူ ကစၢ်ဘါထုကဖၣ်လၢအဂီၢ်လီၤ. လီၤစၢ်က့ အဝဲဒၣ်စးထီၣ်အိၣ်ဃူအိၣ်သးအဃိတၢ်ဘၣ်တမုာ်ဘၣ်. ကိးပလီၢ်ဒဲး ကစၢ်ပထံၣ်ဘၣ်အဒ့တၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးဝါသးဘိ ဒီးတကးဒံးဘၣ် နကဆိၣ်ဂ့ၤဘၣ်သရၣ်မုၣ်ဂ့ၤထူကအိၣ်ဆူၣ်အိၣ်ချ့ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကွၢ်ဒီးတၢ်သးကညီၤဆူနၤ လၢဖိလၢကစၢ်ဖိမုၣ်သ့ၣ်တဖၣ်လၢအိၣ်ဒီးဟုးသး ပဒီပုၢ်ဝဲၢ်မုၣ်ဝ့စၢၤ ကအိၣ်ဆူၣ်အိၣ်ချ့ ဒီးတကးဒံးဘၣ် တုၤဆၢကတီၢ်ဘၣ်ကဆံးစၢ်ဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ဘါထုကဖၣ်ဒီပုၢ်ဝဲၢ် dynasty ကစၢ်ဘျုးဖှိၣ်အဝဲစ့ၢ်ကီးဒိးန့ၢ်ချံသးစၢၤသွဲၣ်လၢဃိပသးခုလီၤ. ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ သ့ၣ်တဖၣ်ကိးဂၤဒဲး ဘါထုကဖၣ်လၢအဝဲသ့ၣ်အဂီၢ်လီၤ. ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ဒီးတၢ်သးကညီၤဆူနၤ လီၤဆီဒၣ်တၢ် ကစၢ်သးဘိယွၤ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးအကလုာ်ကလုာ်သ့ၣ်တဖၣ်အံၤ ကစၢ်ဧၢ တနံၤအံၤ ပကွၢ်တၢ်သးကညီၤဆူနၤဒီးဒိးအးလီၤအဝဲသ့ၣ်တဖၣ် လၢပှၤနစၤရ့းဖိယ့ၣ်ၡူးခရံာ်မံၤလၢကစၢ်ကမၤဘျါက့ၤတကးဒံးဘၣ် ကစၢ်သးဘိယွၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တနံၤညါအံၤ ပဝဲသ့ၣ်တဖၣ်လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢပအိၣ်လၢကစၢ်ခီၣ်ထံးမဲာ်ညါအံၤ ပသးခုဒိၣ်မးလၢပပာ်ဖှိၣ်ထီၣ်သးလၢကစၢ်မဲာ်ညါ ပကအိၣ်ဒီးတၢ်ဃ့သညါဒၣ်ဝဲလၢပဂီၢ်လီၤကျဲသနၢၣ်ဒၣ်စုာ်စုာ်လီၤ. ဒ်သိးပတနီၤကအိၣ်စ့ၢ်ကီးဒီး appointment သ့ၣ်တဖၣ် တနီၤကအိၣ်ဒီးတၢ်ဝံယိၤဃၢ တနီၤကစၢ်ဘါသကိးတၢ်ဒီးပှၤမၤအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ် နကဆိၣ်ဂ့ၤသ့ၣ်တဖၣ် ကိးဒံနီၢ်ဂၤဒဲး ဖိလံၤသ့ၣ်တဖၣ်လၢကလဲၤဖံးလဲၤမၤလၢထံအကီၢ်သ့ၣ်တဖၣ် နကအိၣ်ဒီးတၢ်ဆိၣ်ဂ့ၤကျဲ တနီၤဘၣ်ခီတၢ်ဖးယံာ်လံအဃိ ဒ့ၣ်ခိၣ်ကမၤထီၣ်ဒိၣ်မးလီၤ. ဘါထုကဖၣ်လၢအဝဲသ့ၣ်အဂီၢ် ဆိၣ်ဂ့ၤဘၣ်အဝဲသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ် ဘူးဒီးသးစၢ်သ့ၣ်တဖၣ် ဘၣ်တၢ်စၢဃာ်အီၤလၢတြိၤ လၢဃိာ်သရၣ်အိၣ်သ့ၣ်တဖၣ်အိၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ် တၢ်ဆီတလဲကမၤသးတုၤဆၢကတီၢ်ဘၣ်ဃးဒီးအခံဒီး ကစၢ်သးတၢ်ဆီတလဲနီၢ်ကီၢ်ကမၤသးလၢအဝဲသ့ၣ်အပူၤကိးဂၤဒဲး ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး လီၤဆီဒၣ်တၢ်ခရံာ်တၢ်အိၣ်ဖှိၣ်တဖုလီၤ ပမ့ၢ်လၢတၢ်အသနၢၣ်ဘၣ်ဆၣ်ကစၢ်ဧၢ နကလုၢ်ကထါ နဲၣ်ဒီးရၤလီၤလၢဟီၣ်ခိၣ်ဒီဘ့ၣ်အဃိ ကစၢ်နပာ်ထီၣ်ထီနကလုၢ်ကထါအဃိ ပဝဲသ့ၣ်တဖၣ်ပပာ်လီၤပသုတပာ်ထီၣ်ထီပသးလၢတၢ်နီတမံၤန့ၣ် မ့ၢ်ကီးပကသးခုလၢကစၢ် မၤတၢ်လၢကစၢ်ကိးဃုာ်ပှၤ ကစၢ်သုပှၤဃိမ့ၢ်ပှၤလၢဒိးဘၢဒိးဆှၢသး မၤဂ့ၤကတၢၢ် ပှၤထံၣ်မ့ၢ်ပှၤတထံၣ်မ့ၢ် မၤဂ့ၤကတၢၢ် ကစၢ်သးဘိယွၤအိၣ်ဆိၣ် မၤကစၢ်တၢ်ဖံးတၢ်မၤသုတၢ်မၢဆူၣ်သုမ့ၢ် မူဒါဒီးသုတမ့ၢ်တၢ်မၤဝံၤတၢ်မံၤတဂ့ၤ အဃိကစၢ်သးဘိဆိၣ်ဂ့ၤမၤစၢၤပှၤမၤသကိးကိးဂၤဒဲး ကအိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဆိၣ်လၢနၤ ပှၤကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤအိၣ်စံးဘျုးနၤလၢတၢ်ခဲလၢာ်အဃိန့ၣ်လီၤ. အဃိကစၢ်သးဘိယွၤ နကဆိၣ်ဂ့ၤမၤစၢၤဘၣ်စ့ၢ်ကီး ညါအံၤတၢ်အိၣ်လၢကစၢ်အမဲာ်ညါဒီးတၢ်ရ့ဒီးနၤဒီးတၢ်ဒိးဘၢဒိးဆှၢသးလၢနၤ ဒီးတၢ်လၢပဖံးဘၣ်တခါဂ့ၤတခါအံၤန့ၣ် ကစၢ်သးဘိ နကဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ညါဖီဘျုးသ့မိၢ်ဘါထုကဖၣ်လၢအဂီၢ်လီၤ. ကစၢ်သးအိၣ်ဝဲဒၣ်အိၣ်ဒီး ကလံၤဂံၢ်စၢ်ဘါစၢ် ပဒီပုၢ်ဝဲၢ်ဆၢခုၣ်အိၣ်ဒီးကလံၤဂံၢ်စၢ်ဘါစၢ် အဝဲသ့ၣ်ဘၣ်အိၣ်ကလံၤ ကသံၣ်ကသီသ့ၣ်တဖၣ်ဒီး ကစၢ်မ့ၢ်ဘ့ၣ်လီၤပဲာ်ခဲစ့ၢ်ကီး ကစၢ်သးအိၣ်တၢ်ဆၢအဂ့ၤကတၢၢ်ခဲထီၣ်ဒီးသုတသ့ဘၣ်ကလံၤတဂ့ၤ ကစၢ်ဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး မၤဝါစၢ်ပတံၤသရၣ်ဒိၣ်စိဖု Reverend စီၤဘီ ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး အရတီသ့ၣ်တဖၣ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်လီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပဒီပုၢ်ဝဲၢ် ကစၢ်သးဒ် Esther စံးပၢ် နကဟ့ၣ်အီၤတၢ်ဂံၢ်တၢ်ဘါ အဝဲဘၣ်ကွဲးဘၣ်ကၤကလံၤလီၤ. ဆိၣ်ဂ့ၤဂုၤမးဖိအပၢ် နကဟ့ၣ်အီၤတၢ်ဂံၢ်တၢ်ဘါ အမိၢ်စ့ၢ်ကီး နကဟ့ၣ်အီၤတၢ်အိၣ်ဒီးကလံၤတၢ်ဂံၢ်စၢ်ဘါစၢ် တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးကလံၤလၢာ်အိၣ်သ့ၣ်တဖၣ် ဘါထုကဖၣ်ပဒီပုၢ်ဝဲၢ် Lydia ကလံၤပူၤလၢာ်အိၣ်သ့ၣ်တဖၣ် ကစၢ်ကမၤဘျါက့ၤဒ်န့ၣ်အသိး ယွၤပကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢညါပံၤ အဝဲဒၣ်အဂီၢ်စ့ၢ်ကီးလၢသဒံပူၤအိၣ်ဒီးလၢာ်သ့ၣ်တဖၣ်အဃိ ဘါထုကဖၣ်ကစၢ် နကတဲာ်ကတီၤဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ဆိၣ်ဂ့ၤဘၣ်ကသံၣ်သရၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မးလၢပဝဲသ့ၣ်တဖၣ် ကစၢ်သးယွၤအဘျုးအဖှိၣ်အဃိ ပဒိးန့ၢ်ဘၣ်တၢ်အခွဲးလၢမၤလၤကပီၤနၤ ဘါထုကဖၣ်အဃိ ပဆၢဂ့ၤဘၣ်ကီၢ်ခိၣ်ကီၢ်နၢ် ကြုၢ်ခိၣ်ကနၢ် ဒီးကးခွ့ဆဲးခိၣ်နၢ်သ့ၣ်တဖၣ် ကဘၣ်ဆိၣ်လၢနၤ မၤလၤကပီၤနၤ ဒ်ယံာ်ဒ်အါထီၣ်လၢယွၤအလၤကပီၤကအိၣ်ဖျါလၢပှၤကလုာ်အဒိၣ်ကတၢၢ် ပဝဲဖိပလံၤသ့ၣ်တဖၣ်တဂၤဘၣ်တဂၤကသ့အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးသ့ၣ်တဖၣ်အဃိ ကစၢ်သးဘိယွၤအိၣ်ဒီးတၢ်သူၣ်လီၤဘှံးသးလီၤဘှါဒီးတနီၤမၤန့ၢ် trauma တနီၤမၤန့ၢ်သးတၢ်ဆါသ့ၣ်တဖၣ် ဘါထုကဖၣ်ကစၢ်ကမၤဘျါက့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ စံးဘျုးနၤလၢတၢ်ခဲလၢာ်အဃိလၢကစၢ်မၤတၢ်အဒိၣ်လီၤ. ကစၢ်သးအိၣ်တနံၤအံၤတၢ်လၢဖံးမၤခါဂ့ၤတခါဂ့ၤန့ၣ် ကမ့ၢ်ယွၤအလၤကပီၤမၤတၢ်နီၢ်နီၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဒိၣ်ကတၢၢ်ထံကီၢ်တဘ့ၣ်အံၤ ခိၣ်နၢ်သ့ၣ်တဖၣ် ကစၢ်သးဘါထုကဖၣ်ဘိၣ်ဘံအီၤလၢခရံာ်အတၢ်အဲၣ်လၢကစၢ်ကဆီတလဲကွံာ်အဝဲသ့ၣ်တဖၣ် အတၢ်ပာ်သူၣ်ပာ်သးလၢမၤခံအီၤဒီးကစၢ်နီၣ်ထီၣ်ဒီးကွံာ်တၢ်အၢစိမိၤလၢအဝဲသ့ၣ်တဖၣ်အပူၤခဲလၢာ်ခဲဆ့ လၢတၢ်သန့ၤသးလၢပှၤကညီအံၤန့ၣ် ကစၢ်သးဘိယွၤဧၢ ကမ့ၢ်တၢ်လၢတစိၢ်တလီၢ်အဃိ ကစၢ်ပကွၢ်ဒီးတၢ်သးကညီၤဆူနၤလၢကစၢ်သးဘိဒီးဆိၣ်ဂ့ၤဘၣ်ထံကီၢ်တဘ့ၣ်ဒီး ပှၤကလုာ် ဒီးတယဲယွၤအပှၤမုၣ်လၢ အိၣ်လၢကစၢ်ခီၣ်ထံးမဲာ်ညါ ဒီးဘူၣ်ထီၣ်ဘါထီၣ်ကစၢ်ယွၤကိးဒံနီၢ်ဂၤဒဲး ဃုာ်ဒီးဒီပုၢ်ဝဲၢ်လၢ အိၣ်လၢသရိာ်စိမိၤပူၤမ့ၢ်ဂ့ၤ Zoom မ့ၢ်ဂ့ၤ Facebook live stream သ့ၣ်တဖၣ် ပကိးဒီးတၢ်တိာ်တၢ်လိၣ်တဂၤတမံၤတဂၤတမံၤလီၤ. ကစၢ်ဆိၣ်ဂ့ၤမၤစၢၤယွၤအပှၤမုၣ်သ့ၣ်တဖၣ်ကိးဂၤဒဲး ကဘၣ်ဘျုးဘၣ်ဆိၣ်လၢအပှဲၤအံၤပှဲၤဘါအိၣ်ဆူၣ်ချ့ ဒီးတကးဒံးဘၣ် ကစၢ်သးဘိယွၤ ကွၢ်ဒီးတၢ်သးကညီၤဆူနၤဒီးဃ့သ့ၣ်ညါထီၣ်တၢ်အံၤန့ၣ် ပျၢ်ကွံာ်န့ၢ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်လၢ တြီကစၢ်တၢ်ဆိၣ်ဂ့ၤလၢခဲလၢာ်ခဲဆ့ ဒီးတူၢ်လိာ်ကစၢ်ဖိမုၣ်ခွါသ့ၣ်တဖၣ်လၢပအိၣ်လၢကစၢ်အမဲာ်ညါအံၤ မၤလၢမၤပှဲၤက့ၤတၢ်အါန့ၢ်ဒံးတၢ်လၢပဃ့ ဂ့ၤန့ၢ်ဒံးတၢ်လၢပကိးထီၣ်န့ၣ်တက့ၢ်. ကစၢ်တမ့ၢ်လၢပဂ့ၢ်ပဝါပလၢပှဲၤအဃိ ပဝဲသ့ၣ်တဖၣ်ပဘၣ်ဆိၣ်ဂ့ၤဘၣ်. မ့မ့ၢ်တခီတနံၤညါအံၤ ကစၢ်တၢ်ဆိၣ်ဂ့ၤဒိၣ်ဘၢပဝဲသ့ၣ်တဖၣ်ဒီးအိၣ်ဒီးတၢ်အၢၣ်လီၤသုမ့ၢ်ဘါထုကဖၣ်လၢယမံၤကဒိကနၣ်အဃိန့ၣ် တနံၤညါအံၤကစၢ်ဧၢ ပကွၢ်တၢ်သးကညီၤဆူနၤ ထိၣ်ကဆှၣ်လီၤပသးဒီးယွၤပှၤမုၣ်သ့ၣ်တဖၣ်ကိးဂၤဒဲးန့ၣ် လၢပှၤနစၢ်ဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမုၢ်နံၤ မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၤဒ်ပျၢ်အံၤပှၤကမၤအိၣ်ဒီးပှၤအသိးတက့ၢ်. သုလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ဆၢကွံာ်လၢပှၤလၢတၢ်အဲၣ်တၢ်သီပူၤတက့ၢ်. အဂ့ၢ်ဒ်အံၤ, မ်မုၢ်အိၣ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မဲာ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ တၢ်ဃူတၢ်ဖိး တၢ်လၢတၢ်ပှဲၤ, လၢဒုးလၢဒုးပှဲၤခီဖျိပှၤနစၢ်ဖိယ့ၣ်ၡူးခရံာ်န့ၣ်, ခီဖျိလၢပစးထီၣ်ပမုၢ်တနံၤအံၤ အိၣ်လၢကစၢ်အမဲာ်ညါ ဒိးပၢဒိးဆှၢပသးလၢအီၤဒီးအဝဲအိၣ်လၢပပူၤအဃိန့ၣ်, ခရံာ်တၢ်မၤနၢၤကမ့ၢ်ပတၢ်မၤနၢၤ, ခရံာ်တၢ်ဆိၣ်ဂ့ၤကဒုးလၢဒုးပှဲၤပှၤဒိၣ်တဲာ်ကစၢ်ဖိမုၣ်ခွါလၢချုးအနံၤအိၣ်ဖျဲၣ်ဆၢက့ၤ ပတံၤသရၣ်ဒိၣ်စၢ်မူ, ဒီးတၢ်အိၣ်ဆူၣ်အိၣ်ချ့ဒီးတၢ်ဖံးတၢ်မၤဒိၣ်တဲာ်ပုၢ်ဒ့မုၣ် မံဆီလၢချုးန့ၣ်နံၤအိၣ်ဖျဲၣ်ဆၢက့ၤ ဃုာ်ဒီးပှၤလၢချုးန့ၣ်နံၤအိၣ်ဖျဲၣ်ဆၢက့ၤလၢလါမးၡပီၤကိးဒံနီၢ်ဂၤဒဲးဃုာ်ဒီး ယွၤအပှၤမုၣ်လၢတနံၤအံၤအိၣ်လၢကစၢ်အမဲာ်ညါလၢစံးဘျုးဂၤလၢအိၣ်ဆူၣ်အိၣ်ချ့ဒီးက့ၤသိးတနီၤစၢ်လၢဘၣ်ဆူးဘၣ်ဆါကစၢ်ကမၤဘျါက့ၤ ဒူၣ်ဖိထၢဖိလၢအိၣ်လၢကစၢ်အမဲာ်ညါ ဘါထုကဖၣ်ယွၤအတၢ်ဆိၣ်ဂ့ၤကဘိၣ်ဘံအီၤ တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး ဃုာ်ဒီးယွၤအပှၤဂီၢ်မုၢ်သ့ၣ်တဖၣ်လၢအိၣ်လၢသရိာ်စိမိၤပူၤ Zoom meeting, Facebook Live Stream, YouTube ဒီးတနံၤအံၤ တၢ်ဒုၣ်တၢ်အီၣ်တၢ်ထုကဖၣ်တဲာ်နံၤလၢကစၢ်ယွၤအလၤကပီၤကအိၣ်ဖျါထီၣ်ဒီး ယွၤကဒုးလၢထီၣ်ပှဲၤထီၣ်က့ၤ ကစၢ်ဖိမုၣ်ဖိခွါသ့ၣ်တဖၣ်အံၤ တၢ်လိၣ်ဒိၣ်ကတၢၢ်ကစၢ်တၢ်တိာ်ကလၢထီၣ်ပှဲၤထီၣ် ဒ်ယွၤအတၢ်တိာ် ဒ်ယွၤဆၢထံၣ်ပှၤအသိးကထံၣ်ဘၣ်ပဝဲသ့ၣ်တဖၣ် ဒ်န့ၣ်အသိး တၢ်အိၣ်မူလၢအိၣ်ဒီးဘ့ၣ်မုၢ်ကုလၢၢ် တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ် မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤအပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. ဃုနံၤတခီ ပကစးထီၣ်က့ၤ morning devotion သရၣ်ကျိာ်ကတီခိၣ်ရိၣ်မဲပှၤန့ၣ်လီၤ. ဒီးပဝဲသ့ၣ်တဖၣ်ခဲဒုး ဒီးပတနီၤကတဲာ်ကတီၤတၢ်လၢအလိၤသ့ၣ်တဖၣ်လီၤ. ပသးခုဒိၣ်မးဒီးပကွဲမုာ်ပှၤကိးဂၤဒဲး လၢသးတဖျၢၣ်ဃီစ့ၢ်ကီးန့ၣ်လီၤ.